လီၤဃုာ်မ့ၢ်မိၢ်ဝဲ ဆ့ၣ်နီၤဃုာ် ဆ့ၣ်ထၢၣ်စ့ ကြီ စ့ကြီ ဆ့ၣ်နီၤဃုာ် ဆ့ၣ်ထၢၣ်စ့ အီၣ်လီၤဃုာ်မ့ၢ်မိၢ်ဝဲဒီး အဲၣ်ဒိး အီၣ်လီၤဃုာ်မ့ၢ်မိၢ်ဝဲ ဆ့ၣ်နီၤစ့ ကြီလူလီၤစု လီၤစု ဆ့ၣ်ထၢၣ်စ့ ကြီလူလီၤ အီၣ်လီၤဃုာ်မ့ၢ်မိၢ်စၢ်ခု စၢ်ခု အီၣ်လီၤဃုာ်မ့ၢ်မိၢ်စၢ် ဆ့ၣ်နီၤဃုာ် ဆ့ၣ်ထၢၣ်စ့ ကြီ စ့ကြီ ဆ့ၣ်နီၤဃုာ် ဆ့ၣ်ထၢၣ်စ့ အီၣ်လီၤဃုာ်မ့ၢ်မိၢ်ဝဲဒီး အဲၣ်ဒိး လီၤဃုာ်မ့ၢ်မိၢ်ဝဲ ဆ့ၣ်ထၢၣ်စ့ ကြီမိၢ်ကွၢ်ဂ့ၤ ကွၢ်ဂ့ၤ ဆ့ၣ်ထၢၣ်စ့ ကြီမိၢ်ကွၢ် ဆ့ၣ်နီၤစ့ ကြီဃုာ်မ့ၢ် ဃုာ်မ့ၢ် ဆ့ၣ်နီၤစ့ ကြီဃုာ် ကၠီကဒိၣ်က့လီၤ. ကၠီကဒိၣ်လီၤလၢဖျၢၣ်တဖျၢၣ်, ကၢတကၢန့ၣ်န့ၣ် ကလဲၤအ့ၣ်ဆါတမုာ် လဲၤဆံၣ်ဆါတမုာ် အိၣ်ဒၣ်မိၢ်အိၣ်ဒၣ်ပၢ် မိၢ်အိၣ်ဖဲ ပၢ်အိၣ်လၢအီၤ အိၣ်ဝဲမိၢ်ဒူလိ ပၢ်နူလိဝဲ ပၢ်နူနူနူလိလိ မၤသ့လၢၤလၢ ပၢ်အိၣ်ဖဲ အိၣ်ဖဲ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  ဃးလီၤ မိၢ်ပၢ်ဟီဟါ မိၢ်ဟီဟါ ပၢ်ဃိးကျီဝဲ ဃးလီၤဟါလီၤက့ၤ ဟါ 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 ကၠီကဒိၣ်တဂၤန့ၣ် ဟါထုထုလီၤ တဲဒၣ်လၢ ဒ်နီၢ်မူခီ ဝံသးစူၤတဲတၢ်ဂၤ ခီၣ်ထံးတဖိဘၣ်တဘၣ်တကဲနီၤ တဲဘၣ်ကတကဲ ကၠီကဒိၣ်လၢလဲၣ် အခီၣ်ထံးဒ် အပၢ်မၢတၢ်ဖီၣ်လဲၣ်မၤကၤ တၢ်ပၢ်နတဟ့ၣ်လီၤပစ့တဲနီၤ အီ နတဟ့ၣ်လီၤပစ့ ဟ့ၣ်လီၤနစ့နလဲၤ ယလဲၤပၢ်တဲဒၣ် ယန့ၣ်အပၢ်ဟ့ၣ်လီၤစ့ ပၢ်ဟ့ၣ်လီၤစ့ယဲၢ်ဘး ပၢ်ဟ့ၣ်လီၤစ့ယဲၢ်ဘးဝဲလဲၤညါန့ၣ် ကၠီကဒိၣ်လၢလီၤတၢ်တဖျၢၣ်အံၤ မူခီဒီး ယဆိကမိၣ်ယတဲတၢ်ခါကဲလိမၤတကဲမူတၢ်တဘၣ်နီတမံၤ ဝံသးစူၤပူၤဖဲမုၢ်ဂၤဖါတံၢ်လၢကနၣ် ပှၤလၢပျၢၤဖိ အခါန့ၣ်န့ၣ်အဘၣ်လံ တဲကဒီးခါအံၤခါဘၣ်လီၤ. အအိၣ် အပၢ်ဟီဟးအီၤ ဃိာ်ကျီအီၤ အပၢ်န့ၣ် တဲကၠီၤလုာ်ကၠီၤပၤမၤသ့ၣ်အိၣ်မၤတီၢ်တီၢ်နီၤ. အဝဲဒၣ်ကုၢ်တကုၢ်ဂီၤန့ၣ် အပၢ်အူဖဲအူဖဲ တဲဆၢပၢ်တဲ ပၢ်နတဟ့ၣ်လၤပစ့ နမ့ၢ်ဟ့ၣ်လၤပစ့ပဟးယၤတဲ. အပၢ်ဟ့ၣ်လၤစ့ယဲၢ်ဘၣ်တစ့န့ၣ် ဝဲဖီၣ်လဲၣ် လဲၤဖီၣ်လဲၣ်မၤကၤ လဲၤ လဲၤ လဲၤဖီၣ်လဲၣ် လဲၤမၤကၤ လဲၤ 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 ဂီၤမုၢ်ထူၣ်, ဂီၤမုၢ်ထူၣ်လဲၤအိၣ်မုၢ်ဂၤဒီး မုၢ်ဂၤဒီးကၠီ မုၢ်ခီဂၤမုၢ်ဂၤက့နီၤ ဒီးကၠီကုၢ်ဒိလၢ လဲၤအိၣ်မုၢ်ဂၤ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထး လၢအဘူးလၢအဆံး ကိးလၢဂၤ ကိးလၢတီၤဒီး တၢ်ဆၢကတီၢ်လၢမုၢ်နၤခီ တၢ်တနၤညါအံၤ ဟဲတိၢ်နီၣ်လီၤသးဒီးလံနီၤ လၢတၢ်ဆၢကတီၢ် လၢမုၢ် လွံၢ်နံၤ မုၢ်နံၤမုၢ်သီ 25 လါ ခူလီၤဝဲဒၣ် 13 နံၤ 13 သီ နံၣ် 2065 တၢ်ဆၢကတီၢ်ဒီးခဲအံၤန့ၣ် 7 နၣ်ရံၣ် 52 နၣ်ရံၣ် တတုၤဒံးဃီနၣ်ရံၣ်နၣ်တဝၣ်ဒံး, အိၣ်ဒီးဆူညါပၤ 7 နၣ်ထံ 8 နၣ်ထံဒီးတုၤ 9 နၣ်ရံၣ်, ညါတိၢ်နီၣ်လီၤစးချ့တကဲး လၢစံးဘျုးစံးဖှိၣ် ขอขอบคุณอนุโมทนา စံးဘျုးစံးဖှိၣ် อาจารย์ท่านพระครู วิสุวัฒน์ วรกิจโจ လၢสถานีวิทยุ วัดฝายหิน FM 104.50 เมกะเฮิรตซ์ လၢวัดฝายหิน အဝဲဒၣ်ဟံးန့ၢ် ပတၢ်စီၣ်တၢ်ဆဲလၢ ဃိၣ်ခီၣ်ထံး လဲၤပျၢ်ထီၣ် ဒီးဝဲဒၣ်ဒီးလၢ ဝ့ၢ်ကံၢ်မဲဝံၤဒီးတတီၤဒီးစ့ၢ်, အန့ၣ်တၢ်ဆၢကတီၢ်လၢမုၢ် နၤခီတၢ်တနၤညါအံၤ ဒီးစံးဘျုးစံးဖှိၣ် ကိးဒံကိးဂၤ လၢ တၢ်ဆၢကတီၢ်မုၢ် နၤခီတနၤညါအံၤ အိးထီၣ်တၢ် စီၣ်တၢ်ဆဲ လၢสถานีวิทยุလၢဃိၣ်ခီၣ်ထံး တၢ်ဆၢကတီၢ်လၢတၢ်နၤညါအံၤ ပှၤလၢဟဲရဲၣ်လီၤကျဲလီၤတၢ်ကဃၢတအိၣ်နီတဂၤနီၤ, တၢ်တဲလၢစဲးနၣ်ရံၣ်လံ, အိးထီၣ်တၢ် စီၣ်တၢ်ဆဲ မ့ၢ်လုၢ်ဖိထါဖိ တၢ်သးဝံၣ်သးဆၢ တုၤလၢတၢ်သိၣ်တၢ်သီ ဘျုးလၢ်မံဘျၣ်စၢ် ပလၢတုာ်ပလၢပျၢ ကတၢၢ်ဝဲဒၣ်တတီၤတုၤ တတီၤတုၤ တုၤလၢတၢ်ဆၢကတီၢ်အိၣ်ဒံး ဆူညါပၤဒီးတနၣ်ရံၣ်အတီၢ်ပူၤ ဟဲတိၢ်နီၣ်လီၤစးဒီး တၢ်ဆၢကတီၢ်တၢ်နံၤညါအံၤန့ၣ် မူခိၣ်န့ၣ်ကၠူဝဲဒၣ် ဘျုးလၢ်ဃၣ် ကၠူကၠူ စီစီ မ့ၢ်ကအါတီၤဒီး မူခိၣ်ကၠူဖးဒိၣ် နီၢ်ဆီဝဲဒၣ်လၢကဃၢနီၤ မ့မ့ၢ်လၢမုၢ်စ့ၢ်ခံဒီး နံၤညါကၠူတပီရၣ် ကၠူဒိၣ်ဆံးက့ၤ ကွၢ်လၢတၢ်ကစီၣ်လၢ ကဃၢဒ်သိးလၢပၢ် လၢလၢပူၤလၢပၢ်ဖရဲၣ်န့ၣ်ပာ်ဃီ မူခိၣ်ကၠူဖးဒိၣ် လဲၤလီၤဆိန့ၣ်ပာ်ဃီ မ့မ့ၢ်လၢမုၢ်စ့ၢ်ခံဒီး တၢ်နံၤညါတပီကၠူဒိၣ်ဘၣ်, ကၠူဒိၣ်ဆံးဒိၣ်ဆံးက့ၤ လၢမုၢ်နၤကၠူ မုၢ်နၤကၠူ ဖးဒိၣ်ယီၤ မုၢ်နၤန့ၣ် ကၠူဖးဒိၣ် မ့ၢ်တၢ်နၤညါတီတဘၣ်လၢစ့ၢ်ဘၣ်ဒီး တၢ်ကၠူခါမ့ၢ်နီၤ တဲတစဲး တၢ်ကၠူခါဒီးတၢ်ကၠူန့ၣ်မ့ၢ်နီၤ တၢ်ကၠူခါဒီး တၢ်ကၠူခါမ့ၢ်တကၠူအခါအံၤ ယဂံၢ်ဒီးအလိၤဒီးလံ မူခိၣ်ဒီးတၢ်ကၠူဒီးတကၠူ မ့ၢ်တၢ်ကိးမံၤတဲနၤန့ၣ်နီၤ ဒ်သိးတဲဃံန့ၣ် တၢ်ကိးမံၤကိးကၢ်န့ၣ် ကဘၣ်ဝဲမီၢ်ဘၣ်ထါဘၣ်က့ၤ ကၠူရါနီၢ်ကဆီဒီးတဂ့ၤ တကၠူဒီးတဂ့ၤနီၤ မ့ၢ်ဒီးတၢ်ကၠူခါဒီးကၠူဝဲ ဘၣ်ဝဲဒၣ်ဂ့ၢ်ကျိၤတဝဲဒ်န့ၣ် မ့ၢ်တၢ်နံၣ်ညါမ့ၢ်တဲလၢ မူခိၣ်ကၠူန့ၣ် ကၠူရါတကဲးနီၤ ကၠူရါ ကၠူဒ်သိးညီကၠူထီဘိဒီး တၢ်တဲလၢခးပစးတုၤလၢတီၢ်ခဲအံၤ ကၠူညီကမၣ်နံၤ ကၠူတ့ၢ်တနံၤခံနံၤ ဒီးတၢ်လဲၤတၢ်က့ၤဒီးကနါတကဲး လီၤဆီဒၣ်လၢကျဲပူၤလၢ အတၢ်တ့ၢ်လီၤ လၢတ့ၢ်လီၤထူၣ်ဒံးဘၣ်န့ၣ်ဒီး ဖးနါမးကီ ကွၢ်လၢ မဲာ်လိခံ အဲၣ်အီၣ်ခံ တီတၢ်ဆူၣ်တၢ်ဖျါ လၢလိၣ်ကဲဘုဝဲ ကွံာ်ကွံာ်မိၢ်မိၢ် ဆီၣ်ဆီၣ် ဆွၣ်ဆွၣ် ဖးနါက့ၤ ဒီး ကျဲတန့ၢ် ထ့ခီကြံးတန့ၢ်လၢယၤန့ၣ်ဒီးဖးနါ ဒီးလီၤ သးကညီၤက့ၤ ဟ့ၣ်ဂံၢ်ဟ့ၣ်ဘါနီၤ မၤစၢၤ တၢ်မ့ၢ်စီၤထီၣ်ဒီးကကူညၣ်ဒီးကတကဲး ဒီးတၢ်ကၠူခါဒီးနး နီၢ်ကျဲနးပူၤနး အန့ၣ်လၢတၢ် လဲၤတၢ်က့ၤနီၤ လၢတၢ်ဆူၣ်တၢ်ဖျါ ဒီးတၢ်ကစီၣ်တၢ်ဘိးဘၣ် လၢတၢ်တနံၤညါ လၢဂီၢ်နံၤန့ၣ် လါစံလံမ့ၢ် လၢကီၢ်စံဘီၣ် စံဘီၣ်, စံဘီၣ်န့ၣ် မ့မ့ၢ်စိန့ၣ် တဲဝဲဒၣ်လၢ အဂၤ အဒီကူၣ်, အဒီကူၣ် အဒီကံၣ်, ဒီကူၣ်န့ၣ် ခီပညီ 14, ပကိးစံဘီၣ် စံ 14, တလါညါန့ၣ် เดือน 11, เดือน 11 ကစံလိၣ်ဂီၤ เดือน 11 န့ၣ် အကစံ စံဘီၣ်, စံဘီၣ်, ခီပညီ လါစံ 14 စီၤ လိၣ်ဂီၤနံၤ, လိၣ်ဂီၤနံၤလါစံ လါခူၣ်စံလံ, ကံၣ်စုတၢခီၣ်ဒီးလၢဖံ အဂၤ လၢတၢ်နံၤညါညါ, လၢတၢ်နံၤညါ လိၣ်ဂီၤလါစံ ခဲတဂီၤနံၤခီန့ၣ်ဒီးထီၣ်ဒီးလၢ တလါကဲဒီးလံ, လါခူၣ် ဆံမုၢ်ဧါ, ဆံမုၢ်ဆံဆါ, လါခူၣ်ဆံမုၢ်ဂၤနီၤ မ့ၢ်ဂၤ ဆံမုၢ်ဆံဆါ လါနီၤလါပျုၤနီၤ ဒ်ဆူညါပၢ် အန့ၣ်ဒီး တၢ်မၤဘူၣ်မၤဘါနီၤ, မ့မ့ၢ်လၢ လါစံဒီးနီၢ်ဘၣ်လၢ บุญสัญจร, บุญสัญจร, บุญสัญจร လၢစိလၢဃိာ်ကထံဒီး မ့ၢ်ဒဲးခံ နကတိၢ်နီၣ်လၢစးလိၣ်ဂီၤ, မူခိၣ်စူၤဒီးလဲၤ, မူခိၣ်တစူၤဒီးလဲၤ, မၤတစ့ၢ်, စူၤဒီးလဲၤ, လဲၤစ့ယကနီၤ, နၢ်လၢစးလံဒီး, ဖးလၢစးလံဒီး, ဘၣ်လဲၤ လၢမဲာ်ဆလါခံ, ပကိးမဲာ်တလါနုာ်ဧါ, တလါနုာ်ဧါ, လိၣ်ဂီၤနံၤနီၤ, နပလၢ်စူၤဆၣ်, ကတူၢ်ဒ့တုၤလဲၤလိၤန့ၣ်လံ, ခီလိၤန့ၣ်ကၠီဒီးလံလီၤ. အိၣ်ဝဲဒၣ် ကၠီကွံ, ကွံ, ကၠီကွံန့ၣ် စၢ်စံၣ်အိၣ်မဲာ်ဆလါခံတဲဒၣ်, စကတူၢ်လီၤခီဆၢနၤဂ့ၤ, စကတူၢ်လီၤခီဆၢနၤလၢတၢ်သးဝံၣ်သးဆၢတဲဒၣ်, စကတၢ်ဒီးဝ့ထံ အုၣ်လုၢ်မၤထါ, လိၣ်ဂီၤနံၤန့ၣ်ဒီး နမၤဘူၣ်တၢ်လၢ မုၢ်ဆူၣ်မုၢ်သး အဃိဒီးကနၣ်ဒီးတၢ်သးဝံၣ်သးဆၢ, လီၤခီဆၢန့ၣ်လီၤ, မဲာ်ဆလါခံန့ၣ်ကၠီဒီး လၢတၢ်ဆၢကတီၢ်လိၣ်ဂီၤနံၤ, ခီဒီး မ့မ့ၢ်လၢဂီၤနံၤန့ၣ် ဘူၣ်သးကၠီဒီးတတီၤဒီးလၢစိလၢ မဲာ်လိခံ ကဲၣ်လိၤ မဲၣ်နါကၠီ မဲၣ်သုးခါန့ၣ် လၢကတိၢ်နီၣ်လီၤစးလၢ မဲၣ်ယီၣ်ခံနီၤ, မဲၣ်ယီၣ်ခံ, မဲၣ်ယီၣ်ခံ, မုၢ်ဂၤဖါတံၢ်ကနၣ်စထါ လၢမဲၣ်ယီၣ်ခံဒီး ဆိကမိၣ် ကထဲကတီၤတူၢ်လီၤခီဆၢ လၢကလဲၤမၤဘူၣ်စ့ၢ်ကီးတၢ်လၢမဲၣ်ယီၣ်ခံ မ့ၢ်ကျဲန့ၣ် ဖးနးမးယီၤ, မ့မ့ၢ်ကျဲလၢန့ၣ်ပာ်ခီ စကွံကျါမဲၣ်ယီၣ်ခံန့ၣ်ပာ်ခီကျဲမုၢ်လံဧါ, မ့ၢ်ကျဲဒၣ်ကနၣ်တကဲလၢကဟဲထီၣ်လီၤန့ၣ် မဲၣ်လါကံ ယီၢ်ဖးအံၤခါန့ၣ်အီၤ ကျဲဟဲခီန့ၣ် ဖးနးကီး, မူခိၣ်မ့ၢ်စူၤယီၤ, မူခိၣ်မ့ၢ်တစူၤလၢဒီး ကကူညၣ်တကဲ, ပူၤညဲခံ, ပူၤညဲခံန့ၣ် ဖးနးအီၤ ဒ်ဃ့ခံ, အဲၣ်အီၣ်ခံ မဲၣ်လိခံလဲၤဃီန့ၣ် တၢ်နးနးန့ၣ် ဟးလၢအဂၤမီၤလံက့ၤ, လဲၤစ့က့ၤစ့က့ၤကနီၤ, ဒ်လဲၣ်ကးဒ်လဲၣ်ခီမ့ၢ်လဲၤ လိၣ်ဂီၤဟါခီ ဒီး တဲစကံးစကီးလၢစးညါ, ပှၤတဲစကံးစကီးလၢပထံညိ မၤသးဒ်လဲၣ်ကးလီၤနီၤ. မ့မ့ၢ်လၢတၢ်မၤဘၣ် ဃီတဃီဒီတမံၤဒီးန့ၣ် လၢတၢ်ဆၢကတီၢ်တၢ်လါညါစံန့ၣ် ကထီၣ်ဒီး เดือน 12 ပကိး အစိကိး เดือน 12, เดือน 12 န့ၣ် ပကမၤဘူၣ်ဒီးတၢ်တမံၤဒီး ပကိးလၢ งานบุญสลากพัด งานบุญสลากพัด န့ၣ် ပကစးထီၣ် လၢတရၤလီၤဖးန့ၣ် လၢတရၤလီၤဖးန့ၣ် เริ่มตั้งแต่လၢ วันที่ 4 วันที่ 4 กันยา လဲၤတုၤလၢ วันที่ ကီၢ်လၢကအဂၤ ออกพรรษา เนาะ ประมาณวันที่ หก ที่เจ็ด ที่แปด ခီလဲၣ် ที่เจ็ด ခီ ที่ 7 ตุลา เนาะ ก็ตามไงออกพรรษาแล้วก็วันที่ 10 อะเนาะ န့ၣ် วันที่ 7 ตุลา န့ၣ် ဒီးလၢာ်လီၤ. အလၢာ်န့ၣ် ခီပညီဝဲဒၣ် ပၢ်နီၤဖးအီၤ တမၤစကူ ဖးရါဘၣ် မ့ၢ်မၤဖးရါန့ၣ် တလၢာ်နီတခီ ရါနီၢ်ဆီ အဃိဒီးအဘူးနီၢ် ဒ်သိးမဲာ်ဒဲးခံန့ၣ်နီၤ ဆိကမိၣ်လၢစိလၢမဲာ်ဒဲးခံန့ၣ် မၤဒၣ်ဝဲလၢမဲာ်ဒဲးခံဒၣ်ဝဲ မ့မ့ၢ်လၢ စလၤကဖၣ်ခါ မၤဒၣ်ဝဲ လၢမဲာ်ဒဲးခံ မ့မ့ၢ်လၢ စိလၢဃိာ်ကထံ စိဘၣ်ကၠၢကဲးလူၤ ပူၤစံးစံး ဘၣ်စံးစံး လၢကကဲးလူၤဒီး အဂၤဘၣ်ကၠၢန့ၣ် စကမၤစကိး မၤစကိးခဲလၢာ်န့ၣ် အအိၣ် 10 ဘျဲၣ်ကလီၤကဲး 10 ဘျဲၣ် မ့ၢ်လၢဘၣ်တတီတမၤမးနီၤ ဘၣ်စံးစံး ဘၣ်ဖိဘၣ်ဆၣ်ဒီးတမၤဘၣ် ဒီးတၢ်နံၣ်ညါကွၢ် ကမၤပှဲၤတီပှဲၤတီ တဲလၢစးလိၣ်ဂီၤထံၣ် တဲလၢလိၣ်ဂီၤထံၣ် ဒီးလၢ်လၢ်န့ၣ်အိၣ်လၢ ဘၣ်လၢ အကဆၢဆၢန့ၣ်ညါနီၤ ဒ်သိးဃိာ်ကထံ ပျီဒိၣ်ပူ ဘၣ်စုခံ နိၣ်ဂီၤခံ ဆူညၣ်ခံ မူဂီၤခံဂၤ မ့ၢ်စူကျိ လၢ မ့ၢ်လိခံ ဒ့ၣ်ဃ့ခံ အဲၣ်အီၤခံ လၢမၤအိၣ်လၢကီၢ်ပှဲၤန့ၣ် လၢအဘူးလၢစးအူ တမူၣ်ဃီအူဒီး မၤစကိး ဒ်သိးဃိာ်ထံပူၤထံခံ မၤစကိးစဲး မၤစကိး ဃီဒီး အဂၤစခီလူၢ် ဆၢဆၢခံ ကဘီဆၢခံန့ၣ် ကမၤစကိးဒီးအဂၤ လၢ ဆူညၣ်ခံစ့ မၤစကိးဒီး နိၣ်ဂီၤခံစ့ မၤဒ်န့ၣ်ကး ကးလီၤကီးကဲး မ့ၢ်ရၤနီၢ်ဆီ ဟးတချုးလီၤခံလၢၤဘၣ် ရၤနီၢ်ဆီ တနံၣ်ညါန့ၣ် စိဒီးလၢမုၢ်ပဲၤမ့ၢ်မၤဒီး ဘၣ်ဘျီနံၣ်မူဒီးပှၤက့ၤ မၤလဲၤဒီးက့ၤ လီၤမၢ်ဂ့ၤတနံၣ်ခံနံၣ်နီၤ လၢ တၢ်လီၢ်ကီလၢခဲလၢတၢ်ကၠိတၢ်ဆါ တၢ်ကၠိတၢ်ဆါန့ၣ် တဲတအိၣ်လၢၤဘၣ် အိၣ်ဒံးအီၤတခဲအံၤန့ၣ် အိၣ်ဒံး ဘၣ်ဝဲဒၣ်ဒ်ပြီပြီဒံးအီၤ ဘၣ်ပလီၢ်ဒံး မ့ၢ်ဒီးတမ့ၢ်လၢတၢ်ဆါလၢ အဘၣ်ကိၢ်ဘၣ်ဂီၤရၤလဲၣ် အကဲတၢ်ဘၣ်ကမုာ် ဘၣ်ကဲဘုဒီး အဂၤ ကးကီတၢ်ဘၣ်ကမုာ်န့ၣ်ညါ ဖိသၣ်ဆါလိကိၣ် ခီၣ်စူၣ်ဆါကိ ဒိၣ်ဆံးဒိၣ်ဆံး လၢတအါနံၤဘၣ်ဒီး ကူညၣ်ထီၣ်လါ အကဲတၢ်ဘၣ်ကမုာ်ဒီးဘၣ်ကပလီၢ်ဒံးက့ၤ ဘၣ်ကပလီၢ်ကဒီဒီးဒံးက့ၤ တၢ်အီၣ်တၢ်အီ မ့ၢ်လဲၤတၢ်ဒ်သိးန့ၣ် အီၣ်တၢ်အီၣ်တၢ်အီန့ၣ် အါလၢဘၣ်အီၣ်စဲးအီၣ်ဖး တမ့ၢ်တၢ်စူတဘ့ၣ်အီ စ့ၢ်ကီး ဒ်ဒီး တမုာ်အီၣ်ဆီကျါဘၣ်န့ၣ် ဘၣ်မုာ်အီၣ်ဆီကျါနီၤ မ့ၢ်လဲၤဒ်သိးအဂၤ ဘူၣ်စၢ်ကၠီလိဂီၤန့ၣ်မး ဒီးမ့ၢ်မၤလီၤမ့ၤဒီး ဟ့ၣ်ဘျုး ဘျုးလၢဆီကျါန့ၣ် ဝံၤဒီး တၢ်အ့ၣ်လီၤဖဲ ဂၤနမ့ၢ်ခိၣ်ဒီန့ၣ် တ့ၢ်လီၤ ထွဲကၠါတဘ့ၣ် တ့ၢ်လီၤမ့ၢ်ခိၣ်ဒီန့ၣ် ခးရၣ်ကဲ တခးရၣ်ကဲရၣ်ခးအီၤဃီ ကီခးရၣ်ကဲတဘၣ်လၢ ကဲရၣ်ခးအီၤဒ်န့ၣ်တခီဒီးအီၤဒ်န့ၣ် ဒ်န့ၣ်ခါန့ၣ် ပျီဖးကဲတမ့ၢ်အီၤစ့ၢ်ကီး ဘၣ်ဘျီတသ့ၣ်ညါယဲၢ်တခဲန့ၣ် အအိၣ်ဒံး အိၣ်ဒံး ဒီးဘၣ်ပလီၢ်ပဒီ ယၤဒီး မ့ၢ်လၢဘၣ်ဝံၤဒီး ဘၣ်ကိၢ်ဘၣ်ဂီၤဘၣ် ဘၣ်ကမုာ်ဘၣ်ကျၢ်တၢ် အနံၤ အါတအနံၤ 10 န့ၣ် အနံၣ်နံၤဃီနံၤဒီး ဘျါက့ၤကွ့ၢ်ကွ့ၢ် ဘျါက့ၤ မ့ၢ်တဘၣ်ဒီးဂ့ၤ မ့ၢ်ဘၣ်ဒီး ဘၣ်အံးဆွဲကွၢ်လီၤဆွဲလီၤစး တဘၣ်တၢ်နီတမံၤက့ၤက့ၤ တမ့ၢ်အကဲတၢ်ဆါလၢ လီၤနးလီၤကျံ ร้ายแรง ဘၣ်နီၤ ဘၣ်တၢ်နီတမံၤဧါ เสียเวลา တကဲး ဘၣ်အိၣ်ဘှံးအိၣ်သါ ဘၣ်ဂၤဒီးဘၣ်ဒီးလဲၤဖံးတၢ်မၤတၢ်တဝဲတဂၤ မၤတၢ်တထုးစဲး တမ့ၢ်လၢကလီၤ ဘၣ်နးဘၣ်ကျံရၤလဲၣ်ဘၣ် အန့ၣ်နီၤ အန့ၣ်ဘၣ်ပလီၢ်ပဒီ တန့ၣ်လီၤလီၤ အလၢတၢ်ဘိးဘၣ်သ့ၣ်ညါလၢတၢ်တနံၤညါအံၤ မ့မ့ၢ်ဘၣ်ဃးလၢတၢ်မၤဘူၣ်ဒီးလၢအဂၤ ညါလဲၣ် မၤဘူၣ်ဘၣ်ဃးလၢ ลูกนิมิต ခါ ကၠီန့ၣ် နးကျီဂ့ၢ်ခါန့ၣ် ဒီးခဲအံၤန့ၣ် အိၣ်ဝဲဒၣ် တနံၤခံနံၤန့ၣ် တအါထီၣ်လၢအအါထီၣ်ဒီးလၢအဝဲနံၤ လၢအလီၢ်ခီနံၤနီၤ အလီၢ်ခီနံၤ လူၤမိၢ်ထနၣ် အိၣ်စံ အိၣ်လၢကီၢ်ချၢ အိၣ်လၢကီၢ်ချၢ အိၣ်ဝဲဒၣ် ท่านอาจารย์พระครูวินัยทรบุญญากร ပိယသီလိ အအိၣ်လၢ วัดไทยสุดาราม สุดาธรรมจาริก สังฆวิหาร လၢสหรัฐอเมริกา မၤဝဲဒၣ်တမၢ အဃိဒီး คุณวิไลลักษณ์ ฮอต နစကူလၢ ฮอต လၢสหรัฐอเมริกาယဲနီၤ မၤဝဲသၢမၢ ခါန့ၣ် เพญนภา ชัยธง ယအိၣ်ဒီးလၢฝรั่งเศสဒီး လၢကီၢ် ယမၤဝဲသၢမၢယဲနီၤ မၤสังฆทานတဆူသၢမၢ ဒီးစံးဘျုးစံးဖှိၣ် อนุโมทนา မ့ၢ်ကနၣ်ဝဲတကနၣ်ဝဲလဲၤတီတဘၣ် ကဲလၢကၠီၣ်တဲၣ် တၢ်ဘၣ်ကနၣ်ဝဲ မ့ၢ်ယဒီး ပကီထီၣ်မံအသးဒီး တဲဘၣ်ဘူၣ်တဲဘၣ်ဒါ တၢ်စူၢ်တၢ်ပီၤ အဝဲဒၣ်လၢ สัจจะอธิษฐาน ဝဲဒ် မ့ၢ်မၤဘူၣ်တၢ်န့ၣ် မ့ၢ်ဘၣ်တၢ်ဂ့ၤတၢ်ဘၣ် အန့ၣ်လၢ အါထီၣ်ဒီးလၢတၢ် ဆၢကတီၢ်လီၢ်ခီနံၤ ဒီးသၢဂၤဒီး သၢဂၤ နဂၤလၢတန့ၢ်ကၠီဒံးဘၣ်ဒီး ဟဲတ့ၢ်လီၤ ဟဲကွဲးလီၤစ့အီၤ ဟဲကွၢ်န့ၢ်အီၤစ့က့ နါအိၣ်ဘျုးလီၤဘဲး နါကျီဂ့ၤ ဝံၤဒီးက့ၤဖးန့ၢ်အီၤ ကဲက့ၤဒီး မရဒိး လၢ ခံဆူခံန့ၣ် အန့ၣ်ဘၣ်ဃးလၢတၢ်ဘိးဘၣ်သ့ၣ်ညါ တၢ်သ့ၣ်ညါဒ်န့ၣ် ဆူညါပၤ တဲက့ၤဒီးနၤလၢ တၢ်စံးခီစံးညါ တၢ်ဆိမိၣ်ဆိကမိၣ် တၢ်ဆိကမိၣ်ကယၣ် ဒိၣ်ဒိၣ်ဆံးဆံး လၢတၢ်ဆၢကတီၢ်မုၢ်နၤခီတၢ်တနၤညါအံၤ တဲဒၣ်တၢ် သိၣ်တၢ်သီ တၢ်စံးခီစံးညါ လၢအဂ့ၤအဂ့ၤ လၢအကဲဘျုး လၢ ဘၣ်ဃးဒီးပတၢ်အိၣ်မူမုၢ်ဆ့ၣ်ဂီၤဟါအံၤ การดำเนินชีวิต ပတၢ်အိၣ်မူ အိၣ်ဝဲဒၣ် ပကတဲအိၣ်ခုဒီးခုလီၤမ့ၢ် တဲ ဆွါမံ 10 တဲဆွါမံ 10 လၢတၢ်ဆၢကတီၢ်တၢ်နၤညါအံၤ တနံၤညါန့ၣ် ဆဲးဒီးလၢ ရကံမဲန့ၣ် ယိၤန့ၣ် အကနၣ်ဝဲအိၣ်နီၤ ကနၣ်ဝဲဒၣ် တဲဒၣ် ธรรมะสั้นๆ ง่ายๆ ข้อคิดคติธรรมมีประโยชน์ต่อชีวิตประจำวัน 10 อย่าง หนึ่ง တခိၣ်ခါန့ၣ်နီၤ ศีลไม่ได้อยู่ที่พระ ธรรมะไม่ได้อยู่ที่วัด เงินไม่ได้อยู่ที่เศรษฐี แต่ศีลอยู่ที่กายใจของเรา ธรรมะอยู่ที่สติ และเงินอยู่ที่มีความขยัน တဲဒၣ် ศีล ဘၣ်ဃးလၢစံလစဲးပၤန့ၣ် ศีล န့ၣ်ဒီး ကထဲးကတီၤတၢ်ဂ့ၤတၢ်ဘၣ်လၢတၢ်ဟူးတၢ်ဂဲၤ တၢ်ပိာ်တၢ်တဲ ဆူၣ်စး လၢဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိၤ အန့ၣ်န့ၣ် အအိၣ်လၢညါလီၤ. ဘၣ်ဃးလၢ ศีล န့ၣ် အိၣ်လၢတူၢ်စီၤခါလီၤလီၤ. အကဘၣ်ထုး ศีล ပဝဲဒၣ်ပှၤကဲဖိဃီဖိပတ အဂၤ တဘၣ်အိၣ်ဒီးစံးဒီးထါဘၣ်တဲဒၣ်, အန့ၣ်တမ့ၢ်ဘၣ်. စံးထါန့ၣ် အိၣ်ဒီးပှၤကိးဂၤဖး, ပဆိကမိၣ်တၢ်ဂ့ၤ, ပမၤတၢ်ဂ့ၤ, ပတဲတၢ်ဂ့ၤန့ၣ် အခီပညီဝဲဒၣ် ပစံးန့ၣ်အိၣ်လံ, စံးအိၣ်ထါအိၣ်လံ. ပမၤတၢ်မ့ၢ်ဂ့ၤ မၤတၢ်မ့ၢ်ဘၣ်နီၤ, တၢ်ဂ့ၤဒီးတၢ်ဘၣ်နီၤ, မ့ၢ်ဂ့ၤမ့ၢ်ဘၣ်ဒီး အခီပညီ ပတၢ်ဂ့ၤတၢ်ဘၣ်စံးန့ၣ် ဒ်သိးကဲတၢ်ဂ့ၤတၢ်ဘၣ်လၢအကြီဃာ်, အကဲတၢ်ကြီဃာ်, တမၢလၢပမၤတၢ်အၢတၢ်သီဘၣ်န့ၣ်, ပမ့ၢ်တမၤတၢ်အၢတၢ်သီဘၣ်, ဒ်သိးပတမၤနးမၤအၢ, မၤကိၢ်မၤဂီၤ, မၤသံမၤဆါလၢအသးဘၣ်, အန့ၣ်န့ၣ် အခီပညီ ပတၢ်ဂ့ၤအိၣ်လံ, ပစံးအိၣ်လံတခီလံ. ပတအီၣ်ဂုၢ်အီၣ်ဘျး ဟံးန့ၢ်ဖီၣ်န့ၢ်ကူၣ်န့ၢ်ညါန့ၢ်ပတၢ်ဘၣ်, ဒီးဒ်သိးပစံးအိၣ်လံက့ၤ, အိၣ်တခီဒီးလံ ခံခီတခီ, တၢ်အဲၣ်တၢ်ကွံ, တၢ်စူၢ်ဘၣ်တၢ်ဆါဘၣ် တၢ်စူၢ်လီၤဆါလီၤ ဘၣ်ဂံၢ်ဘၣ်ဂ့ၤ ဘၣ်ဂ့ၤဘၣ်ကျိၤ ဘၣ်လုၢ်ဘၣ်လၢ်, တကူၣ်န့ၢ်ညါန့ၢ် တအဲၣ်ဘံတအဲၣ်ဘၢ, အန့ၣ်န့ၣ် ပတၢ်အိၣ်လံ ပစံးအိၣ်လံ တခီဒီးလံ. ပတိတၢ်တဲတၢ်လၢအဂ့ၤလၢအဘၣ်နီၤ, တတိနၢ်စံၣ် တတိနၢ်ကၠိ တတိကိၢ်တိဂီၤ ဆိၣ်တၢ်ထုတၢ် ဟီၣ်ဃီဒီးတကူၣ်တၢ်တလီတၢ်ဘၣ်, တတဲတၢ်လၢအလိၤလၢအတီၤ, အန့ၣ်န့ၣ် ပတၢ်အိၣ်ဒီးလံ တခီဒီးလံန့ၣ် လွံၢ်ခီတခီ, ယဲၢ်ခီတခီ, တၢ်မူတၢ်ကွဲလၢအမၤဟးဂီၤဂံၢ် မၤဟးဂီၤဘါ မၤဟးဂီၤစိးတိၢ်ထံ ဆါတိၢ်ထံ တမၤဘၣ်, တအီၣ်မူအီၣ်ကွဲဘၣ်န့ၣ်ယါ, တအီၣ်မူအီၣ်ကွဲဘၣ်ဒီး, အန့ၣ်န့ၣ် ပတၢ်အိၣ်ယဲၢ်ခီန့ၣ်ဒီး လၢထီၣ်ပှဲၤထီၣ်, လၢထီၣ်ပှဲၤထီၣ်မုၢ်နီၢ်လံ, အန့ၣ်န့ၣ် โทรศัพท์ ဟဲဃီဒီး, ဟဲ โทรศัพท์ ဟဲဃီ รับโทรศัพท์ ကဲလၢထံနီၤ, အန့ၣ် ကနၣ်ဒီး တၢ်သဘျ့ လီၤဘၣ်န့ၣ်ပတၢ်အဲၣ် လၢအအဲၣ်ယၤတဂၤ, ကအိၣ်ဂၤဂၤကဲဒၣ် လၢအသးကညီၤယၤ, သ့ၣ်ညါလၢအတအိၣ် ဟံးထီၣ်က့ၤပှၤဖီဖိ အန့ၣ် ဝံသးစူၤ โทรศัพท์ ကၢ်ဒီးပှၤတဲဒၣ် လိၣ်ဂီၢ်လဲၤတၢ်ပှဲၤနၣ်ရံၣ်လီၤ, 8 နၣ်ရံၣ်နီၤ, 8 နၣ်ရံၣ်ဒီး ဃ့ထီၣ် 8 နၣ်ရံၣ်, အန့ၣ်နီၤ တခီတဲတုၤဝံၤစံး တဲဒၣ်တၢ်သိၣ်တၢ်သီ, ဘၣ်နတဲတၢ်သိၣ်တၢ်သီ အိၣ်လၢဖၠၣ်ပူၤညီ, အိၣ်လၢကၠီပူၤညီ, အိၣ်လၢဝၣ်ပူၤညီ, တဲတၢ်သိၣ်တၢ်သီန့ၣ် အိၣ်ဒီးပှၤကီၢ်တီၤဖး, အိၣ်လၢပဒၢး အိၣ်လၢပလီၢ် ဒ်သိးတၢ်သိၣ်တၢ်သီတခဲန့ၣ်, စဲန့ၣ်တုၤလၢလီၢ်မံလီၢ်ဂဲၤ, တုၤလၢဒၢးတုၤလၢလီၢ် တၢ်သိၣ်တၢ်သီ, တၢ် နတိတၢ်မ့ၢ်စ့ နတိတၢ်မ့ၢ်ဘၣ် တိတၢ်ကဲတၢ်သိၣ်တၢ်သီ, အဖုပတဘၣ်မၤသးဂ့ၤ စူၢ်ကဲဂ့ၤ စဝးဘၣ်, အန့ၣ်န့ၣ် တၢ်သိၣ်တၢ်သီန့ၣ် အိၣ်လၢ ပလိၤပစီၣ်ကိးဂၤ အိၣ်လၢပဒၢးပလီၢ် အိၣ်ကီၢ်တီၤဖးလီၤစ့, တမ့ၢ်တဲအိၣ်, တၢ်တဲတၢ်သိၣ်တၢ်သီန့ၣ် ပကလဲၤဃုန့ၢ်အီၤန့ၣ် ပလဲၤဟံးန့ၢ်အီၤန့ၣ် လဲၤလၢဃိာ်လၢဝၣ်, လၢဖၠၣ်လၢကၠီပူၤ, ထဲဒ်န့ၣ်တမ့ၢ်ဘၣ်. ခီပညီ မ့ၢ်ကဒီး တၢ်လၢဖၠၣ်လၢဃိာ်လၢကၠီက အကဲဒၣ်ဝဲတၢ်လီၢ်တၢ်ကျဲလၢတၢ်သိၣ်တၢ်သီ, အလီၢ်ကစၢ်တူၢ်ကစၢ်သီကၤ, မ့ၢ်တၢ်သိၣ်တၢ်သီန့ၣ် အိၣ်ကီၢ်တီၤတမ့ၢ်အိၣ်ထဲလၢအဂၤတၢ်ဘါလီၢ်ပူၤ, အိၣ်လၢတၢ်သီခါ အိၣ်လၢမိၢ်ဒိၣ်ပၢ်ဒိၣ်, အိၣ်လၢသရၣ်သမါ, တမ့ၢ်ဘၣ်နီၤ. အန့ၣ်မ့ၢ်တမံၤက့, မ့ၢ်တဲတမ့ၢ်တမံၤဘၣ်, အမ့ၢ်က့, မ့ၢ်က့, မ့ၢ်တမ့ၢ်အိၣ်တတီၤန့ၣ်ဘၣ်, အိၣ်ကီၢ်တီၤ, အိၣ်ကီၢ်တီၤ. တၢ်သိၣ်တၢ်သီအိၣ်ဒီးပှၤ လီၤဆီဒၣ်လၢပသူၣ်ပသးနီၤ, အိၣ်လၢသူၣ်လၢသး, မ့ၢ်ကတၢၢ်တုၤ, အန့ၣ်ဒ်န့ၣ်, တဲဒၣ်တၢ်အိၣ်တၢ်စၢမ့ၢ်ကျိၣ်မ့ၢ်စ့, ကျိၣ်စ့န့ၣ် အအိၣ်လၢစ့ထ့နၤ, တဲတဲကျိၣ်စ့န့ၣ် အတအိၣ်လၢစ့ထ့ဘၣ်. အအိၣ်လၢစ့ထ့န့ၣ်မ့ၢ်က့, မ့ၢ်စ့ထ့စလၢပကဲထီၣ်စ့ထ့န့ၣ် ကဘၣ်အိၣ်ဒီး, တဲဒၣ်ကျိၣ်စ့န့ၣ် အအိၣ်လၢပှၤခုၣ်, အိၣ်လၢပှၤခုၣ်, ပှၤလၢအမ့ၢ်ခုၣ်န့ၣ်နီၤ, အကျိၣ်စ့အိၣ်, အကျိၣ်စ့အိၣ်, ကျိၣ်စ့န့ၣ်အိၣ်ဒီးပှၤလၢအခုၣ်အီၤ, ပှၤညါလၢအခုၣ်န့ၣ် စ့ဟဲအိၣ်ဂ့ၤအီၤ, ပှၤလၢအကုၢ်န့ၣ် စ့တပီၢ်ဟဲအိၣ်နီတဂ့ၤဘၣ်, စ့တအိၣ်ဘၣ်, မ့ၢ်ဝဲအကုၢ် အန့ၣ်ဒ်န့ၣ်န့ၣ်, အန့ၣ်န့ၣ်လၢတၢ်ဂ့ၤတၢ်ဘၣ် အိၣ်လၢပလိၤပစီၣ်, လၢပကစၢ်, လၢကဖံးကမၤ, အဃိဒီးတၢ်သိၣ်တၢ်သီအိၣ်လၢသူၣ်တိၢ်ထံသးတိၢ်ထံ, အိၣ်ဒီးတၢ်ထုးလီၤသးသ့ၣ်ညါလီၤသး အိၣ်ဒီးတၢ်မၤလိမၤဒိးစ့ၢ်ကီးသ့ၣ်ညါ, အဃိဒီးအိၣ်ဒီးစ့ကျိၣ်စ့ တၢ်ဃုတၢ်ဃီၣ်န့ၣ် အိၣ်ထီၣ်အါထီၣ်ဒီးအိၣ်လၢအဂၤ ပှၤလၢအခုၣ်, အန့ၣ်တခီတခီနီၤ တမံၤ, ခံခီတခီန့ၣ်တဲဒၣ် โลก โลกเป็นอย่างไร ขึ้นอยู่กับว่าเราใส่แว่นตาสีอะไร มองโลก หากมองโลกดี ชีวิตจะมีแต่สิ่งรื่นรมย์ หากมองโลกร้าย ชีวิตจะมีแต่วุ่นวายและทุกข์ระทม အန့ၣ်ခံခီတခီဒဲး, ဟီၣ်ခိၣ်ချၢတဘ့ၣ်ညါန့ၣ် အကမၤအသးဒ်လဲၣ်. အအိၣ်လၢပကွၢ်, အိၣ်လၢပကမၤပတၢ်ဟူးတၢ်ဂဲၤဒ်လဲၣ်ကလီၤ, ပကွၢ်ဒ်လဲၣ်ကလီၤ, ပဆိကမိၣ်ဒ်လဲၣ်ကလီၤ. နမ့ၢ်ကွၢ်တၢ်လၢအဂ့ၤ, နဆိကမိၣ်တၢ်လၢအဂ့ၤ, နမၤတၢ်လၢအဂ့ၤ, ဒ်သိးညါဟီၣ်ခိၣ်ချၢဘ့ၣ်ညါန့ၣ် အိၣ်ညါထဲတၢ်မုာ်လီၤ. အိၣ်ထဲတၢ်မုာ်တၢ်ခုၣ်, နမ့ၢ်မၤဝဲတၢ်လၢအအၢလၢအသီ မၤအၢမၤသီ မၤဒဲးဘူၣ်ဒဲးဘါ, ဟီၣ်ခိၣ်ချၢန့ၣ် ဒ်သိးညါအိၣ်ညါထဲတၢ် ကိၢ်တၢ်ဂီၤ, အိၣ်ဒီးတၢ်နးတၢ်ကျံ တၢ်လၢဟီၣ်ခိၣ်ချၢတဘ့ၣ်န့ၣ် နကွၢ်တၢ်ဘၣ်ကိၢ်ဘၣ်ဂီၤ တၢ်နးတၢ်ကျံအိၣ် တၢ်အၢတၢ်သီအိၣ်, မ့ၢ်ဝဲဒၣ်ပှၤကူပှၤကညီအမၤတၢ်အၢဒီး မၤဒဲးဘူၣ် မၤဒဲးဘး မၤအၢမၤသီလၢအသး, အတအိၣ်ဒီးတၢ်ဂ့ၤတၢ်ဘၣ်ဘၣ်ဒီး တန့ၢ်တၢ်နးတၢ်ကျံအိၣ်, နမ့ၢ်မၢလၢဟီၣ်ခိၣ်ချၢတဘ့ၣ်န့ၣ် အိၣ်ဒီးတၢ်မုာ်တၢ်ခုၣ်ဒီး အိၣ်ထဲပှၤကညီမၤဘူၣ်မၤဘါ စူၢ်ဂ့ၤစါဂ့ၤ အိၣ်ဒီးစူၢ်တိၢ်ထံစါတိၢ်ထံ, အိၣ်ညါထဲပှၤမၤတၢ်ဂ့ၤနီၤ, မ့ၢ်မၤထဲတၢ်ဂ့ၤဒီး နကတိၢ်နီၣ်ထဲအဂၤ နကတိၢ်နီၣ်တၢ်ဂ့ၤ, အန့ၣ်မၤသးဒ်န့ၣ်, မၤသးဒ်န့ၣ်, အန့ၣ်ဒ်န့ၣ်နီၤ, အန့ၣ်န့ၣ် โทรศัพท์ဟဲဒီးလံခီစၢနီၤ, ဘၣ်รับแค่ข้อเจ็ด တခဲဘၣ်လၢအဂၤ ညါလဲၣ် တိၢ်တၢ်တဲတၢ်ဒ်နီၤ, ဒ်န့ၣ်နီၤ, အန့ၣ်ခံခီတခီ, ခံခီတခီ ဘၣ်ဃးလၢအဂၤ ညါလဲၣ် တၢ်အိၣ်နီၤ, တၢ်အိၣ်တၢ်ဆိးလၢဟီၣ်ခိၣ်ချၢတဘ့ၣ်န့ၣ်, အန့ၣ်ခံခီတခီလံနီၤ. သၢခီတခီဒီး, သၢခီတခီန့ၣ် တဲဝဲဒၣ်ဒ်, จงดึงเอาความรู้สึกผิดที่เรามี มาเป็นแรงบันดาลใจให้ทำสิ่งดียิ่งๆ ขึ้น อย่าจมอยู่กับอดีต มีแต่การสร้างตัวเองใหม่เท่านั้นที่จะหลุดพ้นจากความรู้สึก တဲဝဲဒၣ်ဒ်န့ၣ် အန့ၣ်နီၤ, အန့ၣ်ဘၣ်ဃးလၢအဂၤ ဘၣ်ဃးလၢ တၢ်အံၤခါ ความรู้สึก န့ၣ် အကဲလၢအဂၤနီၤ, အကဲလၢဒ်သိး အကဲအဂၤ တၢ်ဆိကမိၣ်တၢ်ဆိကမိၣ်န့ၣ် အကဲလၢ ဒ်သိးလၢအကဲလၢတၢ်ဆိကမိၣ်, တၢ်ဆိကမိၣ်တၢ်ဆိကမိၣ်, တၢ်ဆိကမိၣ်တၢ်ဆိကမိၣ်, တၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကယၤန့ၣ် တၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တဲဒၣ် ความรู้สึก တၢ်ဆိကမိၣ်ဆိကမိၣ်လၢအလိၣ်ကမၣ်ဒၣ် လၢအကမၣ်လၢတဘၣ်ဘၣ်န့ၣ် လၢအလိၣ်ကမၣ်လၢတဘၣ်ဘၣ်န့ၣ်, တၢ်လၢတဘၣ်ဘၣ်န့ၣ်န့ၣ် ဘၣ်ဘျီအကဲ ပဒ်သိးညါအမၤဟးဂီၤဂံၢ်မၤဟးဂီၤဘါက့န့ၣ်, အမၤဟးဂီၤဂံၢ်မၤဟးဂီၤဘါ ဘၣ်ဘျီတၢ်ဖံးတၢ်မၤတမံၤဂ့ၤကဂ့ၤလၢအဂ့ၤလၢအဘၣ်န့ၣ် ဘၣ်ဘျီအလဲၤ အမၢလၢအဂၤ ပတၢ်အိၣ်မူန့ၣ် အဆူၣ်ထီၣ်ချ့ထီၣ်က့ၤချ့န့ၣ် ပကကဲဂံၢ်ကဲဘါတကးက့ၤ ကဲဂံၢ်ကဲဘါ ပှၤကညီဘၣ်လၢနီၢ်န့ၣ် လီၤအုးလီၤစှၤ ပကတဲဒၣ်လီၤအုးလီၤစှၤဒ်သိး အတၢ်ဆိကမိၣ် အိၣ်ထဲတၢ်လၢအပူၤကွံာ်န့ၣ် ဆိကမိၣ်ထဲတၢ်လၢအပူၤကွံာ် ပကိးလၢအဒံးန့ၣ် တၢ်လၢတဂ့ၤ တၢ်တဘၣ်ဘၣ် တၢ်လိၣ်ကမံ တၢ်လိၣ်ကမၣ်လၢအပူၤကွံာ် န့ၣ်န့ၣ် မ့ၢ်ဆိကမိၣ်ထဲတၢ်အပူၤကွံာ်ပူၤကွံာ်န့ၣ် ဘၣ်ဘျီ အမ့ၢ်ဂ့ၤန့ၣ် အဂ့ၤညါ ဘၣ်ဘျီ အမ့ၢ်တဂ့ၤဧါမး အမ့ၢ်တဂ့ၤဧါ အမ့ၢ်တဂ့ၤဘၣ်အကဲတၢ်အၢတၢ်သီဘၣ်ဘျီ အမၢလၢစူၢ်ကၢ်သးကၢ် မၢလၢ သးဂံၢ်ဘါတအိၣ်ဘၣ်, သးဂံၢ်ဘါတအိၣ်ဘၣ်, ဃီဃီဒီးကဲထီၣ်တၢ်အဂၤ နီၢ်စူၢ်နာ်သး, ဃီဃီဒီးကဲက့ၤတၢ်တဂ့ၤတဘၣ်လၢတၢ်အိၣ်မူ, ကဲထီၣ်တၢ်တဂ့ၤတဘၣ်လၢတၢ်အိၣ်မူလီၤ တမံၤဒီးက့ၤ န့ၣ်မၤသးန့ၣ်, မၤသးဒ်န့ၣ်အီၤ အန့ၣ်ဒီးတမံၤ, အန့ၣ်ဒီးတမံၤ, လွံၢ်ကၢ်တကၢ်ဒီးန့ၣ် တဲဒၣ်တၢ်မုာ် ความสุข ความสุข တၢ်မုာ် ความสุขไม่ได้ขึ้นอยู่กับความมี แต่อยู่ที่เราค้นพบว่าอะไรคือแก่นแท้ของชีวิต แล้วอยู่กับสิ่งนั้นด้วยความรัก คนนั้นก็คือคนมีความสุข န့ၣ် တၢ်မုာ်န့ၣ်န့ၣ် တၢ်မုာ် အတအိၣ်လၢပှၤတၢ်အိၣ်ဘၣ်. ပှၤကညီတၢ်အိၣ်တၢ်စၢၤန့ၣ် ဆိကမိၣ်တၢ်မုာ် တၢ်မုာ်န့ၣ် တမ့ၢ် ကအိၣ်လၢပှၤတၢ်အိၣ်တၢ်စၢၤ, ပှၤကညီတၢ်တအိၣ်တစၢၤန့ၣ် အတၢ်မုာ်အိၣ်, ပှၤကညီဘၣ်ဂီၤတၢ်အိၣ်တၢ်စၢၤခုဒီးခုလီၤ, တၢ်မုာ်တအိၣ်ဒီး အအိၣ်လၢဘၣ် အဂၤတၢ်နီၢ်ကီၢ်, တတဲန့ၣ်အိၣ်လၢတၢ်နီၢ်ကီၢ်, ပမ့ၢ်နၢ်ပၢၢ်တၢ်နီၢ်ကီၢ် ပအိၣ်ဒီးတၢ်နီၢ်ကီၢ် လၢပတၢ်အိၣ်မူန့ၣ်, အိၣ်လၢအိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်နၢ်ပၢၢ်တၢ်ခီဖျိတၢ်သ့ၣ်ညါ လီၤဆီဝဲဒၣ်ဒီးပအိၣ်ဒီးတၢ်စိာ်တၢ်စီၤ အိၣ်ဒီးတၢ်ဘူၣ်တၢ်ဘါမၤဘူၣ်မၤဘါ, အိၣ်ဒီးတၢ်အဲၣ်တၢ်ကွံ တၢ်စူၢ်ကညီၤသးကညီၤလၢအသး, တိစၢၤမၤစၢၤလၢအသး, အန့ၣ်န့ၣ်ကဲတၢ်မုာ်, တလိၣ်လၢပကဘၣ်အိၣ်ဒီးကျိၣ်ဒီးစ့ရၣ်လဲၣ်ဘၣ်. နဂၤလဲၣ်လၢ အမ့ၢ်နၢ်ပၢၢ်တၢ် တၢ်နီၢ်ကီၢ်နီၤ အိၣ်တၢ်နၢ်ပၢၢ်တၢ်နီၢ်ကီၢ် အိၣ်ဒီးတၢ်နီၢ်ကီၢ်န့ၣ် အန့ၣ်တၢ်မုာ်အီၤ, အကဲပှၤလၢအတၢ်မုာ်အိၣ်မုာ်နီၤ, အတၢ်မုာ် အန့ၣ် လွံၢ်ကၠးတကၠးနီၤ, ယဲၢ်ကၠးတကၠးဒီးန့ၣ်ဒၣ် အံၤခါန့ၣ်ဘၣ်ဃးလၢအဂၤ ပတိၢ်နီၣ် ပတိၢ်နီၣ် တၢ်နာ်တၢ်ကျံၤ လၢတၢ်နာ်ဒီး ยามใดที่ชีวิตพบกับความทุกข์ หากไม่มัวแต่เป็นทุกข์ ทว่าเรียนรู้ก็จะมองดูความทุกข์อย่างมีสติ อย่างแยบคายได้ละ อย่างเป็นผู้ดู ไม่ได้เป็นผู้เป็น ความทุกข์ก็จะทอประกายแห่งความสุขออกมาให้เห็น ခဲလၢာ်လၢပတၢ်အိၣ်ဒီးတၢ်နာ်တၢ်ကျံၤ ပတိၢ်နီၣ်တၢ်နာ်တၢ်ကျံၤ မ့ၢ်ကပတလီၤအုလီၤစၢၤဒီးတၢ်နာ်တၢ်ကျံၤဘၣ်ဒၣ်, ပတလီၤအုလီၤစၢၤဒီးတၢ်နာ်တၢ်ကျံၤ သ့ၣ်ညါအီၤမၤလိ သ့ၣ်ညါအီၤခီဖျိအီၤ ပကွၢ်လၢ ပကွၢ်တၢ်နာ်ခါန့ၣ် အိၣ်ဒီးပသူၣ်တိၢ်ထံသးတိၢ်ထံ အိၣ်ဒီးပတၢ်စံၣ်ကီးသ့ၣ်ညါ, နမ့ၢ်အိၣ်ဒီးတၢ်စံၣ်ကီးတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိန့ၣ် ဆိကမိၣ်ကယါအီၤ ပကဆိကမိၣ်ဝဲကယါအီၤ พิจารณาไตร่ตรอง ဒ်သိးတဲနၤဘၣ်ဃးလၢ အဂၤ โยนิโสมนสิการ န့ၣ် พิจารณาไตร่ตรอง ဂ့ၤဂ့ၤအီၤ တၢ်ခါန့ၣ်မၤသးဒ်လဲၣ် သ့ၣ်ညါခီၣ်ထံးခီၣ်လိၤ အန့ၣ်တၢ်နာ်ခါန့ၣ်ဘၣ်ဘျီန့ၣ် တမ့ၢ်လၢကကဲတၢ်လီၤအုလီၤစၢၤဘၣ် ဘျီဘျီတၢ်နာ်န့ၣ်ဘၣ်ဘျီ အကဲက့ၤဒၣ်တၢ်မုာ်ဒီး ကဲထီၣ်က့ၤတၢ်မုာ် အန့ၣ်စ့ကဲထီၣ်တၢ်မုာ်စ့ဝဲဒၣ် အန့ၣ်ပဘၣ်သ့ၣ်ညါဒ်န့ၣ် အန့ၣ်ယဲၢ်ကၠးတကၠးနီၤ ဃုကၠးတကၠးဒီးန့ၣ် တဲဒၣ်ဒ် ในเมื่อไม่มีสิ่งที่เราชอบ เราก็ควรชอบสิ่งที่เรามี เพราะในโลกนี้ไม่มีใครได้ทุกสิ่งทุกอย่างอย่างใจหวัง และจะไม่มีใครพลาดหวังทุกอย่างไป ทุกสิ่งทุกอย่างที่เราจะทำ มีแง่ดีแง่งามอยู่เสมอ ขอให้เรามองให้เห็น ถ้ามองเห็นเราก็จะเป็นสุขกับสิ่งที่อยู่ตรงหน้า တၢ်လၢပတ တၢ်တအိၣ်ဘၣ်, တၢ်တအိၣ်လၢပကဘၣ်သူၣ်လီသးလီ, တၢ်တအိၣ်လၢပဘၣ်သးအိၣ်န့ၢ်အီၤဘၣ် တမံၤဂ့ၤတကးဂ့ၤမး တၢ်ဝဲန့ၣ်မ့ၢ်တအိၣ်ဘၣ်န့ၣ် ပကဘၣ်အဲၣ် ပဘၣ်သးအိၣ်န့ၢ်တၢ်လၢပတၢ်အိၣ်ဒၣ်ဝဲအအိၣ်ဒီးပှၤန့ၣ် တၢ်လၢအအိၣ်ဒီးပှၤ ဘၣ်ဘျီတၢ်တအိၣ်ဒီးပှၤန့ၣ် ပသးအိၣ်အီၤ ဒ်သိးပှၤအဲၣ် ပှၤအဲၣ်နၤနတအဲၣ်အီၤ, ပှၤအဲၣ်နၤအိၣ်န့ၣ် နတအဲၣ်အီၤ, နအဲၣ်ပှၤလၢတအဲၣ်နၤ, ပှၤလၢအဲၣ်ပှၤအိၣ်ခုၣ်တခၢလီၤ ဒ်သိးပမိၢ်ပပၢ်ပဖံပုၢ်မုၣ်ပုၢ်ဝဲၢ်န့ၣ် အဲၣ်ပှၤဘၣ်ဘျီပတအဲၣ်အီၤ, မၤသးဒ်န့ၣ်လီၤ. ဟီၣ်ခိၣ်ချၢတဘ့ၣ်ညါအံၤန့ၣ် ပှၤလၢအသးဘၣ်ညါလဲၣ်န့ၢ်ဘၣ်ခဲလၢာ်ခဲလၢာ်ခဲလၢာ်န့ၣ် တအိၣ်ဆီၣ်ကိးဂၤဘၣ်, တအိၣ်ဆီၣ်ကိးဂၤဘၣ်. ဘၣ်ဘျီန့ၢ်ဘၣ်, ဘၣ်ဘျီတန့ၢ်ဘၣ်. ပှၤကညီဘၣ်နီၢ်နီၢ်ဒီး လၢထီၣ်ပှဲၤထီၣ်, ဘၣ်ဂီၤတလၢထီၣ်ပှဲၤထီၣ်, ဒ်သိးပှၤအံၤ, ဘၣ်ဘျီဒီး ပတၢ်လၢထီၣ်ပှဲၤထီၣ်အိၣ်တကး, ပကဃၢတၢ်လၢထီၣ်ပှဲၤထီၣ်အိၣ်ဝဲတကး ယၤဂီၢ်န့ၣ်က့ၤ, ဘၣ်ဘျီဒီးပ လိာ်ကမံလိာ်ကမၣ် ကအိၣ်ဝဲဒၣ်ပူၤဘျီပူၤဘျီ, ဟ့ၣ်လၢပမုာ်အီၤသးတိၢ်ထံ သူၣ်တိၢ်ထံသးတိၢ်ထံရၣ်ကတၢၢ်တုၤ တၢ်ကိးမံၤကိးကၢ်န့ၣ် အိၣ်လၢအလိၣ်ဒိဝဲဒၣ်လၢ ပလီၤစုလီၤခီၣ်ပမၤ, ပမၤဒ်လဲၣ်ကလီၤ, ပမၤဒ်လဲၣ်ကလီၤ, ပမၤဒ်လဲၣ်ဒီး ပန့ၢ်ဒ်န့ၣ်, မၤဒ်လဲၣ်ဒီးန့ၢ်ဒ်န့ၣ်, မၤအါန့ၢ် မၤအါ မၤစှၤ မၤဂ့ၤ မၤအၢ ဟ့ၣ်လၢပကွၢ်တၢ်, တ တၢ်ခုၣ်ဒီးတၢ်အိၣ်တၢ်ဆိးအံၤန့ၣ် ဟ့ၣ်လၢအကဲဒဲးတၢ်နီၢ်ကီၢ် ဒီးမ့ၢ်လၢ ပတၢ်မုာ်အိၣ်ဝဲဒၣ်, ပတၢ်မုာ်အိၣ်ဝဲဒၣ် လၢပကတိၢ်နီၣ်အဆူညါပၢ် အန့ၣ် ဃုစးတစးနီၤ, နွံစးတစး တဲဝဲဒၣ်ဒ် ในโลก อย่างที่เจ็ด ในโลกแห่งความเป็นจริง คนทุกคนก็เป็นครูได้ คนเก่ง ไม่เก่ง ฉลาด รู้หนังสือ ไม่รู้หนังสือ ยากดีมีจน สัตว์ ธรรมชาติ สิ่งแวดล้อม เหตุการณ์ ดินฟ้าอากาศ ความผิดหวัง ความสมหวัง ความรัก ความชัง เหล่านี้คือครูในมหาวิทยาลัยชีวิต ที่ทุกคนจะต้องเรียนรู้ศึกษากันไปอย่างไม่มีวันจบ န့ၣ် ဟီၣ်ခိၣ်ချၢတဘ့ၣ်ညါအံၤန့ၣ် ပကဘၣ်အိၣ်ဒီးတၢ်နီၢ်ကီၢ်, တၢ်နီၢ်ကီၢ် လၢအစိာ်ပှၤစီၤပှၤ အကဲပတၢ်စံၣ်အမါ အကဲဒ်သိး အကဲပစရၣ်လၢ အမၢလၢပစံၣ်ညါတၢ် အမၤစံၣ်ညါပှၤ ပှၤအစဲဧါ ပှၤတစဲဘၣ် ပှၤအငီဧါ ပှၤအဆှး ဘၣ်ဘျီန့ၣ် ပဆိကမိၣ်အၢအိၣ်လၢ မၤလိလံာ်မၤလိကၢ်, ပှၤလၢအမၤလိတၢ်န့ၣ်အဆှး ပှၤညီတမၤလိတၢ်န့ၣ်အငီ, တဲတဲန့ၣ် အတဘၣ်ဃးဒီးပှၤငီပှၤဆှး မၤလိလံာ်တမၤလိလံာ်, ပှၤညီတၢ်အိၣ်ပှၤညီဖှီၣ်, တၢ်ဖိဃံတၢ်ဖိဃၢ် တၢ်လၢတၢ်ခုၣ်ထီၣ် လၢတၢ်ခိၣ်တၢ်ဃၢ လၢပတိၢ်နီၣ်တၢ်မ့ၢ် မ့ၢ်ဟီၣ်ခွး မ့ၢ်မူခွး မ့ၢ်က့ၤလံၤစီၣ်ဂီၤ တၢ်ဘၣ်တၢ်တဘၣ်, ဘၣ်ဘျီန့ၢ်ဘၣ်တၢ် တၢ်အဲၣ်တၢ်ကွံ တၢ်စူၢ်ခဲတၢ်ဆါခဲ ခဲလၢာ်ခဲဆ့လၢအခုၣ်ထီၣ်အံၤန့ၣ် အကဲနသရၣ်ခဲလၢာ်လၢစိာ်နၤစီၤနၤ, ဘၣ်ဘျီနလိာ်ကမၣ်န့ၣ် အကဲတၢ်စိာ်နၤတမံၤယဲၢ်, နတိၢ်နီၣ်တၢ် တၢ်လၢအအိၣ်နခိၣ်နဃၢ နတိၢ်နီၣ်တၢ်တမံၤကဂ့ၤန့ၣ် နအိၣ်နထံၣ် နအိၣ်ဟီၣ်ခိၣ်ခိၣ် နထံၣ်မူခိၣ် က့ၤလံၤစီၣ်ဂီၤ တၢ်လိာ်ကမံ တၢ်လိာ်ကမၣ် တၢ်လၢထီၣ်တၢ်ပှဲၤထီၣ် တၢ်အဲၣ်တၢ်ကွံ တၢ်ဆိၣ်တၢ်ထု နတိၢ်နီၣ်တၢ်အူန့ၣ်အကဲ သရၣ်သမါလၢစိာ်နၤစီၤနၤ ကဲနခရူၣ်ခဲလၢာ်, နမ့ၢ်ဆိကမိၣ်မ့ၢ်ဘၣ် အန့ၣ်ကိးလၢဂၤကဘၣ်မၤလိ ကဘၣ်မၤလိသ့ၣ်ညါ, ဘၣ်မၤလိသ့ၣ်ညါထီဘိ, အတဖျိနီတခီဘၣ် မ့ၢ်တၢ်ဝံၤ မကီဝံဆါ ชีวิต န့ၣ် မၤလိတဖျိနီတခီ, မၤလိတဖျိနီတခီ ဘၣ်မၤလိထီဘိ, တုၤလၢပစးလီၤဖံး မ့ၢ်တကစးလၢဒီး တဘၣ်မၤလိလၢၤဘၣ်, အန့ၣ်ဒ်န့ၣ် ဃီစးတစးဒီး ဃီစးတစးဒီး อย่าแบกอะไรที่เกินกำลังของตัวเอง เพราะไม่เพียงแต่มันจะทำให้เราเป็นทุกข์ แต่บางทีอาจจะมีผลต่อการยืนตรงๆ อย่างยาวนานของเราด้วย တၢ်ကိးမံၤကိးကၢ် ပမ့ၢ်ဟံးဃာ် ပမ့ၢ်ဖီၣ်ဃာ်ဒီးအဃၢ အဃၢ ပမ့ၢ်ပြးလီၤဒီးဖှံ တၢ်လၢနဃံဃာ် နဖီၣ်ဃာ် နဆိကမိၣ်တၢ်ဘၣ်မံၤဒီး တၢ်ဆိကမိၣ်န့ၣ် အဃၢခိၣ်စးလီၤ, တပြးက့ၤဘၣ်. နမ့ၢ်ပြးလီၤက့ၤအီၤဒီး အဖှံကၢ်ခီန့ၣ် ဘၣ်မံၤမံၤဘၣ်ကၢ်ကၢ်န့ၣ် ဒီးအမ့ၢ်တကဲဘျုးကဲဖှိၣ် အဘျုးဖှိၣ်မ့ၢ်တအိၣ်ဘၣ်ဒီး ပြးက့ၤအီၤ, ကၢက့ၤအီၤ, ခွံက့ၤအီၤ, လဲၤဘူးမၤဘူးမၤတံၢ်တဂ့ၤ. မ့ၢ်မၤဘူးမၤတံၢ်အီၤဒီး ကဘၣ်ကိၢ်ဘၣ်ဂီၤ, နီၢ်ဆူၣ်နီၢ်ဆါန့ၣ် လဲၤခါလဲၣ်အဘျုးတအိၣ်ဘၣ် လဲၤခါလဲၣ်လၢအတဂ့ၤဘၣ်ဒီး တဘၣ်ယီဃာ် တဘၣ်မၤဃာ်ဘၣ်, တဘၣ်ဟံးတဘၣ်ဖီၣ်ဘၣ်, ဒီးဖှံမ့ၢ်လၢနတၢ်အိၣ်မူဒီးမုာ်ထီၣ် မုာ်ဝဲဒၣ်စ့ၢ်. အန့ၣ်ဃီကၢ်တကၢ် ခွံကၢ်တကၢ် ဘၣ်မံမံဘၣ်ကၢ်ကၢ်, ဘၣ်မံဘၣ်ကၢ်ကၢ်, တမ့ၢ်အကဲတၢ်နါဘၣ်, တမ့ၢ်အကဲတၢ်နါဘၣ်. မ့ၢ် ပတပြးက့ၤအီၤဘၣ်, ပတဖးက့ၤအီၤဒီး အကဲက့ၤတၢ်နါဒီး, အကဲတၢ်နါ, အကဲတၢ်နါလၢပတပြးက့ၤအီၤဘၣ်, ဘၣ်ဘျီပဆိကမိၣ်အီၤဧါ, ဘၣ်ဘျီပ အဂၤ ဟံးန့ၢ်အီၤဧါ, ပတနၢ်ပၢၢ်အီၤဘၣ်ဃီဧါ, ဘၣ်မနၢ်ပၢၢ်အီၤ, အတဲဝဲဒၣ်ဒ် ခွံကၢ်တကၢ်န့ၣ် เรื่องบางเรื่องไม่ใช่เรื่องที่เราควรทุกข์ တဲဝဲဒၣ်, แต่พอเราไม่ยอมปล่อยวาง ทุกข์ก็รุกคืบเข้ามา เรื่องบางเรื่องใครก็เห็นอยู่ว่า ทุกข์หนักหนาสาหัส แต่สำหรับคนที่ปล่อยวางเป็นก็เป็นสุข คือความสุขหรือความทุกข์บางครั้งอยู่ที่ท่าทีในการเผชิญหน้า เผชิญของเราสำคัญ ถ้าเรารู้เท่ารู้ทันที่อยู่ตรงหน้าอย่างมีสติ ทุกข์อาจกลายเป็นสุข ปัญหาอาจกลายเป็นปัญญา วิกฤตอาจถูกแปลเป็นโอกาส ในเจ้าข้อนี้ တၢ်မုာ်တၢ်တမုာ်တၢ် ဘၣ်ကိၢ်ဘၣ်ဂီၤတၢ် ခုထီၣ်လၢပတၢ်အိၣ်မူန့ၣ် အိၣ်လၢပှဲၤဒၣ်ပဘၣ် နၢ်ပၢၢ်မၤခီဖျိတမီၢ်လီၤ. ပအိၣ်ဒီးပခိၣ်နူာ်ခိၣ်ပျ့ၤတၢ်ခုတၢ်ဆှါ ပကဘၣ်မၤဒ်လဲၣ်ကလီၤ. ဘၣ်ဘျီတၢ်နါန့ၣ် အကဲက့ၤတၢ်လၢအမုာ် တၢ်အၢ ခုထီၣ်အိၣ်ပှၤ မၤက့ၤမၤကလဲၤမုာ်အီၤလၢခိၣ်နူာ်ခိၣ်ပျ့ၤ ใช้ปัญญา မၤက့ၤမၤလဲၤကဲက့ၤဒီးလၢတၢ်ဂ့ၤတၢ်ဘၣ်ဒီးစ့ ဂ့ၤတၢ်ဘၣ်စ့ ဒ်သိး วิกฤตเป็นโอกาส ယၤခီန့ၣ် လၢတၢ်ခုထီၣ်တမံၤမံၤကကဘၣ် ဘျ့ခိၣ်ခံလၢအဂ့ၤဘၣ်ခီ တၢ်အၢမ့ၢ်ပၢၢ်ဒီးဘျ့ခိၣ်ခံလၢမုာ်လၢအဂ့ၤ အန့ၣ်န့ၣ် ဘျ့ခိၣ်ခံလၢအဂ့ၤဒီး ကဲတၢ်လၢအဂ့ၤပာ်ခီဝဲဒၣ် စ့ဝဲဒၣ်က့ ယၤခီန့ၣ် အန့ၣ်ခွံကၠးတကၠး တဆံလၢအကတၢၢ်နီၤ ความล้มเหลว တၢ်လီၤအုၣ်လီၤစၢၤ တၢ်လၢကမံလၢကမၣ် တၢ်ဟးဂူာ်ဟးဂီၤ เป็นความล้มเหลวเนี่ย တဲဒၣ် เป็นส่วนผสมของชีวิต ซึ่งขาดไม่ได้ ကိးလၢဂၤန့ၣ်ဒီး ဘၣ်တိၢ်နီၣ်တၢ်ကီတၢ်ခဲ ဘၣ်တိၢ်နီၣ်တၢ်လၢကမံလၢကမၣ် ကိးဂၤစ့ကိးဂၤဖးလီၤ. คนที่ไม่เคยล้มเหลวก็คือคนที่ไม่เคยทำอะไร ပှၤလၢတတိၢ်နီၣ်တၢ်ကီတၢ်ခဲဘၣ် အတမၤတၢ်နီတမံၤ နမၤကွၢ်တၢ်ယၤ နတိၢ်နီၣ် နမၤတၢ်ဂ့ၤ ပတဲနၤတဂ့ၤအအိၣ် နမၤတၢ်အၢဒီး ပှၤညီတဲလၢအဂ့ၤအိၣ်ဒံးနီၤ ပတဲလၢတဂ့ၤဘၣ်ဒီး အိၣ်နီဒီးက့ၤ အိၣ်ကီၢ်ကၠးန့ၣ် နမၤကွၢ်တၢ်တမံၤဂ့ၤကၠးဂ့ၤ မ့ၢ်ကၠးဒီးအိၣ်လၢပှဲၤ ပဘၣ်ဖးဆူၣ်ဖးဆါ ကီၤဆူၣ်ကီၤဆါစ့တမီၢ်လီၤ နၢ်ပၢၢ်ခီဖျိတမီၢ်လီၤ. ในด้วยข้อเท็จจริง တဲဝဲဒၣ် คนที่กำลังคิดการใหญ่ทุกคน จึงมองเห็นความล้มเหลวด้วยสายตาที่เป็นบวก เพราะเขารู้อยู่แก่ใจว่าความล้มเหลวเป็นฝาแฝดกับความสำเร็จ အကဲတၢ်စံးဃံလၤစး ဃံလၤစးတၢ်လီၤအုၣ်လီၤစၢၤ တၢ်လၢကမံလၢကမၣ်န့ၣ် ဒီးတၢ်လၢဒီးတၢ်ပှဲၤထီၣ် အကဲ အအိၣ်တဃၢ်ဒ်န့ၣ် နမ့ၢ်မၤနၢၤအီၤတမီၢ်လီၤ နမ့ၢ်မၤနၢၤအီၤဒီးနၢၤ မ့ၢ်တမၤ မၤတနၢၤဘၣ်ဒီးတနၢၤဘၣ် နဘၣ်မၤနၢၤအီၤဒီး နဘၣ်မၤနၢၤ တၢ်ကမံၤကီၢ်ကၠး နဘၣ်မၤနၢၤ မ့ၢ်မၤနၢၤအီၤဒီး ကနၢၤ ဒ်သိးတဲတၢ်မူတၢ်ကွဲန့ၣ် ဘၣ်နီၤ တဲကီတကဲဘၣ် မၤတပ့ၤဘၣ် မၤတစ့ဧါ ခီပညီတမၤနၢၤဝဲဒၣ်ဒီး အမၢတဲနမၤ အမၤနၢၤနၤဒီး နမ့ၢ်မၤနၢၤအီၤဒီးနကဲကုၢ် နမၤဒ်လဲၣ်ကၠးလၢနဘၣ်မၤနၢၤ နမ့ၢ်မၤနၢၤဆူၣ်နၢၤဆါ ကီဆူၣ်ကီဆါ မၤတၢ်တအၢ သ့ၣ်ညါတဂ့ၤဘၣ် သ့ၣ်ညါတဘၣ်ဘၣ် တဘၣ်မၤဘၣ်စဲ ပဟဲဒုးအီၣ်နၤ ပဟဲဆီၣ်အံၤနၤ ပဟဲကၠီလဲနၤ ပဟဲငါနၤ ဒ်လဲၣ်ကၠးလဲၣ် တမၤမ့ၢ်တမၤတဂ့ၤ မ့ၢ်တဂ့ၤဧါ အန့ၣ်နဆူၣ်ဆါမ့ၢ်ဆူၣ်ဆါမ့ၢ်န့ၣ် ဒ်လဲၣ်ကၠးလဲၣ် အတကဲ နတကဲအကုၢ်ဧါ မုၢ်အကဲလၢပကုၢ်ဟီဂၤ ကီမညီကီဟါပမၤကီမညီ ပဆူၣ်ကၠးဆါကၠး အန့ၣ်တၢ်ကီမံၤကီၢ်ကၠးန့ၣ် အိၣ်လၢပဆူၣ်ဆါ အိၣ်လၢပကစၢ် ဟ့ၣ်လၢ ဖးဆူၣ်ဆူၣ်ဆါဆူၣ်ဆူၣ်ဆူၣ်ဆါဆူၣ်မုၢ်ဆ့မုၢ်နီၢ် ဒီးတၢ် ကီမံၤကီၢ်ကၠးဆိကမိၣ် အကကဲတၢ်လၢ အဂၤ အကလၢထီၣ်ပှဲၤထီၣ် အကစဲးကဘၣ်ဂ့ၤဒၣ်ဝဲ အန့ၣ်မၤသးဒ်န့ၣ် အန့ၣ်ဘၣ်ဃးလၢ တၢ်ဆိမိၣ်တၢ်ဆိကမိၣ် အိၣ်တိဒိၣ်တိကၠိအိၣ်ဂၤဂၤ တဟါညါအံၤ လၢကနၣ်ဒီး วิทยุ လၢဘၢၣ်โทรศัพท์ 089 955 0219 089 955 0219 တိဒိၣ်တိကၠိ တဲစကံးစကီးအိၣ်ဧါ မ့ၢ်အိၣ်ခီဒီး သဝီစဲ မ့ၢ်တိၢ်ဘၣ်ခီ ဆၢကအီၣ်ထီၣ်က့ၤဒီးညါလီၤအံၤ လၢတၢ်ဆၢကတီၢ်မုၢ် နကီဒီးဆၢကတီၢ်က့ၤ ประมาณ 25 นาที 25 นาที လၢအအိၣ်ဒံး အိၣ်ဒံးန့ၣ် ကနၣ်ဒီးလၢ တၢ်ဒိ လၢပျၢၤပျၢၤဃီ တၢ်ဒိ တၢ်ဒံးတၢ်ဒိ โทรศัพท์ ဟဲဃီ တစးလီၤ ပှၤဂၤထံၣ် တူၢ်လီၤခီဆၢ လီၤလဲၤပာ်လီၤ လိၣ်ခံဒ်လီၤ နံၤညါအံၤ နၢ်ဟူလံ နၢ်ဟူဧါ. ကွဲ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 ဒ်လဲၣ်လီၤ. နသးကါပမံၤဧါ ပှၤတံၢ် ဒ်လီၤ အိၣ်ဖဲ สถานี အိၣ် วิทยุ สถานีวิทยุယဲ အိၣ် วิทยุပူၤယဲ วิทยุလီၤ ဖံလံ ပမၤဖံလံ နမၤဖံမၤညါလီၤ. ဒီးဘၣ်ကနၣ်အီၤလၢနတိၤတၢ်ဒီး နတိၤ โทรศัพท์ နဘၣ်ပံနီၤ တကနၣ် နကနၣ်ဒၣ်ဖံ ဘ့ၣ်မုၢ်စါဖှံဧါဖံ မၤလဲၣ် ဘ့ၣ်မုၢ်စါဖှံယါ ယမၤတပ့ၤတပီလၢၤဘၣ်, ယစးဖှီၣ်ဘျီ ယမၤတပ့ၤလၢယဟးတကဲလၢ မဲာ်ထံဆူၣ်ညါထံဝီဆူၣ်ဒီး ယတပ့ၤတပီလၢၤ စးဖှီၣ်ဘၣ်ဒၣ်ဝဲ ธรรมดา ဒၣ်ဝဲဒ်န့ၣ်ဒီး ဘၣ်ဒ်ကဝဲညါ တဘၣ်ဆိကမိၣ်လၢစးဖှီၣ်ဘၣ် ဆိကမိၣ်လၢညါဘီဒဲး စးဘီဒဲးကါ နီၢ်ဘၣ်လၢ ဖိစၢ်ခါဒ် တၢ်မ့ၢ်တိၢ်ဒိၣ်ဘၣ်သးနၤဘၣ်တိၢ်ဒိၣ်တစဲးဧါ တိၢ်ဒိၣ်ဝဲဒ်အံၤ တိၢ်ဒိၣ်မ့ၢ်ပှၤညါ မ့ၢ်နဖိနလံၤ ထိအံၤနၤညါ ပမ့ၢ်ပဖိ နဲၣ်ထိပှၤညါ ပထံၣ်တၢ်ဃံ ပကတိၢ်ဒိၣ်ဃီ တမ့ၢ်ထံၣ်ဘၣ်သး တထံၣ်ဘၣ်လၢညါလၢ မ့ၢ်တန့ၢ်တိၢ်ဒိၣ်သးဖးစံးလံဒီး ညါ အမဲာ်ညါ ပဟးမၤဘူၣ်မၤဘါတၢ်ဆူၣ်ဒီး ပမ့ၢ်လဲၤမၤဘူၣ်တၢ်လၢ န့ၣ် ပတိၢ်န့ၢ်လီၤသးထဲအစးပှၤ ပဆၣ်ခိၣ်ဆၣ်ဝါကဲ ပအီၣ်စဘ့ၣ်ဘၣ်ခိ ပတိၢ်စ့ၢ်ကီးတၢ်ဖီဖီဖီသးမး မုၢ်ဆူၣ် မုၢ်ဆူၣ်မုၢ်ဆါမုၢ်နီၢ်နီၤ ပဘၣ်တိၢ်နီၣ်နမိၢ်နပၢ်မဲာ် ပတၢ်တူၢ်လၢခါမိၢ်ပၢ် ပတိၢ်စ့ၢ်ကီးတၢ်ဖီဖီဖီ ပအီၣ်စဘ့ၣ်ဘၣ်ခိ ပဆိကမိၣ် ပလဲၤတတုၤကဲတုၤလၢ် ပမ့ၢ်လဲၤမၤဘူၣ်မၤဘါတၢ် ပဆူၣ်ပဆါပမဲာ်ပညါအိၣ်ညါလီၤ ဘၣ်ပူၤန့ၣ် ဆိကမိၣ်တိၢ်စ့ၢ်ကီးတၢ်စုာ်စုာ် လဲၤမး လၢပဒ်နီၢ်တၢ်ဆိၣ်ညါန့ၣ် တလါခံလါဒီးန့ၣ် အိၣ်ဒီးငါးစလး ဘၣ်ဘၣ် ပကန့ၣ်လဲၤဟးအိၣ်ဒီးနၤကီး လဲၤနံၤလၢသ့ၣ်ညါဒံးဘၣ် မၤ จับฉลาก တဝီထံၣ် မ့ၢ်လိခံဘၣ် တနံၤ ပလဲၤဘၣ်ဖိတတုၤလၢၤ ပတလဲၤလၢၤဘၣ်ဖိနီၢ်ခဲနီၢ်ခီလၢ အိၣ်လၢဒၢကနၣ်တၢ်စိၢ်တၢ်စီဖးဆူၣ်ဂ့ၤစးဂ့ၤ န့ၣ်ဘူၣ်န့ၣ်ဘါလံက့ မၤ ပတဲမနၤ ပအိၣ်လၢဒၢန့ၣ် ပဖိလၢ ပဖိခံဂၤညါ ပှၤဒီး TV ပမၤလီၤခီန့ၣ် ပကနၣ် วิทยุ တိၤတၢ် ပကနၣ်တိၤတၢ်န့ၣ် ပကနၣ်ကနၣ်တိၤတၢ် မ့ၢ်လၢဘျီပကမံၤလီၤ ပလီၢ်မံၤ ပကနၣ်ဒီးလၢဆံဂ့ၤဒီး မ့ၢ်ကနၣ်လီၤပှၤဒ်န့ၣ် ကိညၣ်ပဆိအ့ ပတိၤတၢ် ပတိၤတဂၤမးလဲၣ် ပတကနၣ်ပှၤနီတဂၤဘၣ် တဲဘၣ်ပှၤနီတဂၤ ယဂၤအံၤန့ၣ်ဒီး မုၢ်ဆါခီဒၣ်န့ၣ် ယလဲၤတကဲက့ၤတကဲ ယကနၣ်ဒီးလၢမုၢ်ဆါခီန့ၣ် ယကနၣ် ယစ့ၢ်ကီးလၢက့ၤ ဒ်န့ၣ်န့ၣ် ဂ့ၤလံန့ၣ် မုၢ်ဆူၣ်မုၢ်ဆါနီၤ တၢ် လဲၤတကဲ ဟးတကဲလီၤဒီး အိၣ်လၢဆူၣ်ဆါ လၢတၢ်စိၢ်တၢ်စီတၢ်စ့ၢ်ကီးစ့ၢ်ညါန့ၣ် မ့ၢ်ကနၣ်ဒီး ထါတနီၤ ပလၢပျၢတနီၤန့ၣ် အကဲတၢ် မုၢ်ဆူၣ်မုၢ်ဆါတကးတယဲၢ်နီၤ ဂ့ၤလံ အမ့ၢ်ညီ ပကနၣ် ပလၢပျၢ ပလၢပျၢန့ၣ် ပကနၣ်ဒီး ပတိၢ်တန့ၢ်ဧါ ပတိၢ်န့ၢ်ညါဂ့ၤ ပတဲညါဂ့ၤ ဖိသၣ်ဟီတကနၣ်အိၣ်ပှၤ န့ၣ်ယ သးဟိက အတၢ်မုၢ်အိၣ်ဒၣ်ဝဲတကး သးဟိ အတၢ်မုၢ်အိၣ်ဒၣ်ဝဲတကး အန့ၣ်န့ၣ် တၢ်ဘျုး တၢ်ဘျုးကလီၤဖံ တၢ်ဘျုး ဘ့ၣ်မုၢ်ဆါဖှံဖံခိၣ်ညၣ်မုၢ် အိၣ်ဆူၣ်အိၣ်ချ့ အိၣ်ကီအိၣ်ခီ ဒီးမိၢ်ဒီးပၢ်ဒီးပုၢ်ဒီးဝဲၢ် တၢ်ဘျုးကလီၤ ဖံ တၢ်ဘျုး တၢ်ဘျုး အန့ၣ်ဖံ ဖံဖါဆံဖံနီၤ ဖါဆံမိၢ် ဖံဆံမိၢ် လၢမဲာ်လိခံ တိဒိၣ်တိကၠိပှၤ လၢတၢ်ဟါညါအံၤ လၢသူၣ်ခုသးခုနီၤ လၢ ဘ့ၣ်မုၢ်ဆါဖှံဂီၢ်နီၤ ဘ့ၣ်မုၢ်ဆါဖှံ တိဒိၣ်တိကၠိပှၤ မုၢ်ဆူၣ်မုၢ်ဆါ အတူၢ်လီၤခီဆၢ လဲၤပာ်လီၤ Hello နၢ်ဟူ လၢမဲာ်လိခံဒီးလံယၤ, မ့ၢ်လဲၤလၢမဲာ်စလါခံပၤခီ, နဘၣ်လဲၤလၢအဂၤဂၤ, မ့ၢ်ယီၢ်ခံဂၤ, တနၢ်ဟူဧါ, ပတိၢ်ဒိၣ်ကျါ, တနၢ်ဟူန့ၣ်, နၢ်ဟူအံၤ, ကနၣ်ကမၤဟါဒံးဧါ, လၢစလးခီန့ၣ်ဂၤ ကဲခီလါဒီး, ကဲခီလါကဘၣ်ဘၣ်ထံၣ်ညါလဲၣ် သ့ၣ်ညါဒံးဘၣ်. လၢမ့ၢ်မၤဘူၣ်မၤဘါဒၣ်န့ၣ် ဟးဒ်ဖျဲးဖျဲးဒ် ပတံၢ်ဖုဂၤန့ၣ်, ဟးပ့ၤဒံး, ဟးဒံး, ဖျဲးဒံး, တဘျုး, တံၢ်, တဘျုး, န့ၣ် ပတံၢ်, ပနၢ်ဖိဒါ, ပၢ်နီၤ လၢမဲာ်လိခံဒီး, မဲာ်လိခံ, ထိပှၤခံဂၤလံနီၤ, ဖံတဂၤဒီးဖါတံၢ်တဂၤ, တဒူၣ်တကၠိပှၤ, လၢမဲာ်လိခံ, တူၢ်လီၤခီဆၢ, ဒီးအိၣ်ဒၣ်လဲာ်ပာ်လီၤအံၤဂၤ, လီၤမူလီၤမၢ်ဒ်တိဒိၣ်ဝဲ နတိကၠိဝဲလၢနကနၣ်ကီးပဒ်ယူၢ်ဒံး ထိတဘူၣ်မ့ၢ်လဲၣ် တၢ်ပှၤနၤလီၤတ့ၢ်လီၤသးတမီၢ်အံၤဘၣ်, ဒီးလၢက့ၤလၢစးမၢဝဲမူခိၣ်စူၤဂီၢ်အံၤ တၢ်နံၤညါ, အစူၤဒိၣ်ဧါ, မ့ၢ်မူခိၣ်တပီၢ်စူၤနီၢ်က့ အစူၤလၢမုၢ်နၤမုၢ်ဂီၤခီဘူးဒီး, ဂီၤခီမုၢ်ဂီၤန့ၣ် တံၢ်စးတံၢ်စံၣ်လီၤန့ၣ် အစူၤဖးဒိၣ် အစူၤဒ်န့ၣ် မူခိၣ်န့ၣ် အစူၤလီၤဖျိဖးဒိၣ်တတီတတီ, ကမၤနံၤယလီၤ, ကျဲဖးနၤယဂၤနီၤ, ဒ်န့ၣ်လဲၣ် ကျဲခါန့ၣ်ဘၣ်, ဖးနၤအီၤ, ကျဲခါန့ၣ်, အိၣ်ဂ့ၤလၢဒၢန့ၣ်, ဘုခ့စးဘၣ်လံနီၤ, ဘုခ့စးဘၣ်လံနီၤ, လၢမူခိၣ်စူၤရံန့ၣ် လၢအိၣ်ဒဲးဝဲန့ၣ် ဃိဘုခ့စးန့ၣ်, မဲာ်တအိၣ်ဒီး, ဘၣ်ပလ့ၤအီၤ ဘၣ်တိၢ်ဘျဲအီၤ, ပတံၢ်ထံဂၤလၢာ်လံ, တံၢ်ပမၤတၢ်လၢစီၤဒီးလၢ, ခဲညါခီဒီးဘၣ်ကလၢာ်နံၣ်ခီဒီး, ခီလၢစီၤခီဘ့ၣ်ဒီးနီၤ ဒ့ဖျုလီၤ, ကျဲဖးဒ့ဧါ, ကျဲဖးဒ့ဒီးနီၤ, တဘျုး, န့ၣ် ပတံၢ်မူလၢဘၣ်ဘီဟိၣ်ခံနီၤ, တူၢ်လီၤခီဆၢ လဲၤပာ်တၢ်လီၤ, အိၣ်ဖျီၣ် ယဂၤပှၤညီမ့ၢ်လိခံက့ဒီးလီၤ, ဖံအတိဒိၣ်ဝဲလၢ စုစုမုၢ်နီၤဒီးန့ၣ် တနိၣ်ဖးယံာ်လံ ကလုၢ်ဖဲကစဲးမးဒ်န့ၣ်, ကလုၢ်ဖဲကစဲးဒ်, သူၣ်ခုသးခုဒ်အီၤက့ၤ, လိၣ်ဂီၤန့ၣ်, ဘူစးကၠီလိၣ်ဂီၤလၢမဲာ်စလါခံ, မဲာ်တလးနုာ်, ခီခီဒီးလၢမဲာ်လိခံပၤန့ၣ် လဲၤဝဲဒၣ်လၢမဲာ်ယီၢ်ခံ, မဲာ်ယီၢ်ခံလဲၤဂၤ န့ၣ်နတိၢ်နၢ်ဟူဝဲလီၤ တခဲကနၣ်ဝဲဒ်, န့ၣ်လဲၤအိၣ်ကီးန့ၣ်, စလးကဖၣ်န့ၣ် ကအိၣ်တခဲခီၣ်လါယဲၢ်, ခဲခီၣ်လါလီၤ, ဟဲခီၣ်လီၤန့ၣ် ပမ့ၢ်မၤဘူၣ်ဒီး ယဘၣ်လဲၤဝီက့ၤ, ဘၣ်လဲၤ, တဂီၤနံၤန့ၣ် ပမ့ၢ်မၤဘူၣ်လၢမဲာ်ယီၤခံလီၤန့ၣ်, ယတီၢ်ဒီးဝဲတဖုယဲၢ် ယအိၣ်မးစ့ၢ်ကီးန့ၣ် တစးသံ ယစးတမီၢ်လဲၣ် ယစးလၢအီၣ်ကီၢ်ဂၤ ယတလဲၤနာ်က့န့ၣ် ယဆၢယစးန့ၣ်လဲၤ န့ၣ်ဘူးန့ၣ်ဘၣ် တိၢ်ဒိၣ် မ့ၢ်ယီၤခံန့ၣ်ကျါန့ၣ် ပုၢ်သဲးအိၣ်မးစ့ၢ်ကီး ယဒိၣ်လါန့ၣ် စ့ၢ်ကီး အသ့ၣ်ညါ အသ့ၣ်ညါဒ်ဘၣ်လုၢ်အသ့ၣ်ညါဒ် အိၣ်ဒ်ခုၣ်ဟီၣ်ဒ် အသ့ၣ်ညါဝဲ တမ့ၢ်အသ့ၣ်ညါလါန့ၣ် သ့ၣ်ညါလါခုၣ်ဟီၣ် အမၤဘူးတဟါ ယတလဲၤနာ်က့န့ၣ် ယစးန့ၣ်လဲၤ တုၤနၢ်ဃီၤဘၣ်န့ၣ်ယဲ အန့ၣ် တၢ်ဘျုးအိၣ်ဆူၣ်အိၣ်ချ့ မုၢ်ဆါဖှံ ယတိၢ်ဒိၣ်ယမိၢ်န့ၣ် ယထိၣ်ဖးယမိၢ်အထံၣ် ယမိၢ်န့ၣ်အိၣ်ဆူၣ်အိၣ်ချ့လီၤ အိၣ်ကၢအိၣ်ဖးဝဲဒၣ်အဖိအလံၤ အိၣ်ကၢကဘဲကဘဲ အဖိအလံၤလဲၤဘၣ် လဲၤဝီတချုးတစဲးဒံး ကၢကဘဲကဘဲ ဒီးန့ၣ်ဘူးန့ၣ်ဘၣ်ဂီၢ် အိၣ်ဆူၣ်အိၣ်ချ့ အိၣ်ကၢအိၣ်ခီဂီၢ် မၤနံၤထီလါထီဂီၢ် တၢ်ဘျုးအီၤန့ၣ် တၢ်ဘျုး တၢ်ဘျုးကျါလီၤ မုၢ်ဂၤ န့ၣ်မုၢ်ဂၤကလါမိၢ် လၢဝၤစုခံ ပှၤညီလၢမ့ၢ်လိခံန့ၣ် ဟဲဝၤစုခံ ကဲတဂ့ၤပှၤညီဝၤစုခံ ကၠီပှၤဟဲအိၣ်ဃိအထံ ကဲတဂ့ၤပှၤညီဃိအထံ အိၣ်လဲၤတီလဲၤကဲထီၣ်ပှၤညီ အန့ၣ်လၢတၢ်နံၤညါအံၤ လၢ တိၢ်ဒိၣ်တိၢ်ကၠိပှၤနံၤညါအံၤ မုၢ်ဆူၣ်မုၢ်သး လၢတၢ်ဆၢကတီၢ်မုၢ်နၤခီတၢ်နၤညါအံၤ တၢ်ဆၢကတီၢ်ဂ့ၤအနၣ်ထံ 10 တနံၤညါမ့ၢ်လိခံကနၣ်ဝဲတယိာ် မ့ၢ်လိခံဝၤစုခံ ဝၤဘီခိၣ်ခံ လၢကဃၢတီန့ၣ် အကနၣ်ဝဲခုၣ်ထီၣ်က့ တုၤပီ တိၢ်ဒိၣ်တိၢ်ကၠိဝဲလၢဘၣ်ဖးယီၤဒီး လၢစုစုညိမ့ၢ်မ့ၢ် ဆူညါမူခိၣ်ကၠိကီၢ်တီနီၤ ခိၣ်ကၠိကီၢ်တီ အန့ၣ်ဒီးတၢ်ဆၢကတီၢ် လၢတၢ်တနံၤညါအံၤတၢ်နၤညါအံၤနီၤ ပအဂၤ တြဲၤလီၤကျဲလီၤ တိၢ်ဒိၣ်တိၢ်ကၠိ လၢတၢ်လီၢ်တၢ်ကျဲလၢ สถานีวิทยุ လၢခိၣ်ဂီၤထံးတၢ်နၤညါအံၤ အန့ၣ်တၢ်ဆၢကတီၢ်နံၤညါပက ဆိတ့ၢ်တၢ်ရဲၣ်လီၤကျဲလီၤဝဲဒၣ်ပှဲၤဒၣ်ဒ်အံၤန့ၣ် ကနၣ်ဒီးတၢ်ဆါကွံာ်မူခီၣ်တဖျၢၣ်ဒီးဝံၤဒီး ပကဆိတ့ၢ်တၢ်ရဲၣ်လီၤကျဲလီၤ တိၢ်နီၣ်စးလိၣ်ဂီၤလိၣ်ဂီၤပအိၣ်လါနီၤ ဟဲထုးထီၣ်လၢဂီၤနီၢ်ခုၣ် ဖးဆူၣ် ဂဲၤစးဂဲၤ ဆူၣ်မုာ်စးမုာ်နီၤ ဆူၣ်မုာ်စးမုာ် ဆူၣ်ကဖှဲစးကဖှီ မၤဘူၣ်မၤဘါ မၤတၢ်ဂီၤ ทาน ศีล ภาวนา မၤဘါတၢ် လၢတၢ်ဂ့ၤတၢ်ဘၣ်နီၤ အိၣ်ဒီးပှၤ လၢတၢ်အဂၤ တအိၣ်မူမုၢ်ဆ့ၣ်ဂီၤဟါ ကျဲဖးဒဲး ကျဲဖးဒဲးအိၣ်ဒီးလဲၣ် တၢ်ဆါကွံာ်န့ၣ် အအိၣ်ဝံၤမဃုဒီး ကျဲတဘိဒီး ကျဲဖးဒဲးဒီးလဲၤအိၣ်လၢကျဲဖးဒဲး တဖျၢၣ်ဂၤ မ့တမ့ၢ်လဲၣ် မ့ၢ်တဂၤ မ့ၢ်နီၤ အန့ၣ်တၢ်ဘျုးတၢ်ဖှိၣ် မံၤမုၢ်စၢ်ဖှ့ မံၤမီၢ်ဒီးမုၢ်မုၢ်ကီၢ်ဂၤနီၤ.